ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး တဟါအံၤဒုးဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုး ကတဲနဲၣ်ကဒါအီၤသုလၢတၢ်ဂ့ၢ်နီၢ်ကီၢ်ဖိတခါနီၤ. တၢ်ဂ့ၢ်တခါဒုးဒီး ဘၣ်ဃးဝဲဒၣ်ဒီးပှၤဒီသကိးခံဂၤနီၤ. ပှၤဒီသကိးခံဂၤဒုးဒီး အဝဲထီၣ်ဝဲလၢယိၤကီၢ်လီၤဒုးဒီး တၢ်မၤအသးလီၤအဝဲသ့ၣ်ဒ်လဲၣ်ဒုး ပကဒိကနၣ်သကိးကွၢ်ထံနီၤ. ခါဒုးဒီး ပကလဲၤလၢပှၤဒီသကိးခံဂၤအံၤနီၤ. တၢ်တဲဝဲဒၣ်ဒီးလၢတဘျီအခါနီၤ ပှၤဒီသကိးအိၣ်ဝဲဒၣ်ခံဂၤနီၤ. ပှၤဒီသကိးခံဂၤဒုးဒီး ယတကိးဖျါညီလီၤအမံၤအသၣ်ဘၣ်နီၤ. ဒီးသနာ်က့ဒီး ယကတဲပၠးညီန့ၢ်သုလၢအဝဲအနီၢ်ဖုၣ်တဂၤဒီးအနီၢ်ထီတဂၤလီၤနီၤ. ဒီးပှၤဒီသကိးခံဂၤဒီး အအိၣ်ဝဲဒီးသဝီတဖျၢၣ်ဃီဒီးယလီၤနီၤ. ဒီးဖဲအဝဲအိၣ်ဝဲသဝီဖျၢၣ်ပူၤန့ၣ်ဒုး အဝဲမၤအီၣ်ဝဲဃုာ်မၤအီၣ်ဝဲစ့လီၤနီၤ. ဒီးအဝဲမၤအီၣ်ဝဲမုၢ်ကျိၤဝဲၤကွာ်ဂၤဒီး တအိၣ်နီတမံၤမံၤယဲဘၣ်. ဒီးနံၣ်ဘၣ်ဘၣ်ဒီး ဖဲးအီၣ်ဃုာ်မၤအီၣ်စ့လီၤနီၤ. ဒီးဖဲလီၤဒုးဒီး ပှၢ်အတၢ်န့ၣ်ဒုး ဖဲးအီၣ်ဃုာ်မၤအီၣ်စ့အနံၣ်လါယံာ်အီၤဘျီဒုး ဖဲလီၤတၢ်ဘျဲးဘၣ်ညီယလီၤနီၤ. တုၤမ့ၢ်တၢ်ဘျဲးဘၣ်တဂၤဘျီဒုး ဖဲမ့ၢ်လၢအနီၢ်ထီတဂၤဒုး အဝဲလဲၤတဲဝဲအနီၢ်ဖုၣ်တဂၤနီၤ. လဲၤတဲဒၣ်အဝဲခွါဧၢတဲ ဝဲတဲ အိၣ်လၢသဝီဒီး နံၣ်ဘၣ်ဘၣ်ဒီးဘၣ်မၤအီၣ်ဘု, နံၣ်ဘၣ်ဘၣ်ဒီးဘၣ်မၤအီၣ်ဘု မၤအီၣ်ဘျဲးညီလီၤ. ဘၣ်မနုၤအဃိလဲၣ်န့ၣ် ဟးကဲအီၣ်ပှၤပျဲၢ်အီၤဒီး ဟးကဲအီၣ်ဘျဲးလံနီၤ. ဒီးတဘျီဒုးဒီး ပကဟးဃုညီကျိၣ်ဟးဃုညီစ့လၢအယံာ်အယီၢ်မးနီၤ. ဒီးဖဲလီၤဒုးဒီး မ့မ့ၢ်လၢအနီၢ်ဖုၣ်တဂၤဒီး တဲဝဲအနီၢ်ထီတဂၤန့ၣ် တဲဒၣ်အၢတဲခွါဧၢတဲ ဒီးပမ့ၢ်နၢ်ဟူလၢပှၤလဲၤထီၣ်ယိၤကီၢ်မ့ၢ်အိၣ်ဒီး ပကလဲၤထီၣ်ပိာ်ညီခံနီၤ. ပှၢ်ဖဲလီၤဒုးဒီး မ့မ့ၢ်လၢအသကိးနီၢ်ထီတဂၤန့ၣ်ဒီး အဝဲတဲဝဲနီၤ, တဲအၢတဲ ပမ့ၢ်နၢ်ဟူပှၤလဲၤထီၣ်ဒုးဒီး ပကလဲၤထီၣ်စံၣ်ပိာ်ဝဲခံတဂၤယဲ, ပကလဲၤထီၣ်ဃုညီစ့လၢယိၤကီၢ်န့ၣ်ထံၣ်နီၤ. ဒီးဖဲလီၤဒုးဒီး ဒီသကိးခံဂၤန့ၣ်ဒုး တဲလိာ်သးဝံၤလီၤဒုး တၢ်အိၣ်ဒီးသဝီဒီးတဖျၢၣ်ဃီဒီးယလီၤဒုး ဟဲအိၣ်သကိးလိာ်သးမးမးယလီၤနီၤ, တၢ်မုာ်လိာ်သးယဲ. ဒီးဖဲလီၤဒုးဒီး အတၢ်န့ၣ်ဒုး ဆၢကတီၢ်ဘၣ်ဒီးလၢပှၤမၤအီၣ်ဘုမၤအီၣ်ဟုဒီးဘျီဒုး အဝဲဘၣ်မၤအီၣ်ဒီးဘုလီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲတထံၣ်ပှၤဟဲလၢယိၤကီၢ်ဒီးနီၤ, တၢ်ခံးဖဲန့ၣ်ဟီဒုးဒီး ပှၤဟဲထီၣ်ယိၤကီၢ်ဒီးတအိၣ်ကြီကြီအံၤဘၣ်. ဒီးဖဲလီၤဒုးဒီး အဝဲမၤအီၣ်ဒီးဘုလီၤ တၢ်တနံၣ်န့ၣ်ဒုး ပှၢ်တဲညီမးအမိၢ်အံၤလီၤနီၤ. မ့မ့ၢ်လၢအနီၢ်ဖုၣ်တဂၤန့ၣ် တဲဒၣ်ပှၢ်မိၢ်ပၢ်ဧၢတဲ ဒီးနံၣ်ဘၣ်ဘၣ်ဒီးဘၣ်မၤအီၣ်ဘု နံၣ်ဘၣ်ဘၣ်ဒီးဘၣ်မၤအီၣ်ညီစ့လၢဒုး ဘျဲးညီမးယလီၤနီၤ. ဒီးဖဲလီၤဒုးဒီး အမိၢ်ပၢ်ဒီးတဲဝဲအီၤနီၤ, ဒီးပအိၣ်ဖဲလီၤဒုး ပှၤမၤအီၣ်မုၢ်ကျိၤဝဲၤကွာ်အဂုၤအဂၤဒုးတအိၣ်ဘၣ်နီၤ. အိၣ်ဝဲဒၣ်ပှၤမၤအီၣ်စ့မၤအီၣ်ဃုာ်လီၤအဃိန့ၣ်ဒုး ဒ်ပှၤမၤအသိးဒ်န့ၣ်ဒုး ပကဘၣ်မၤယလီၤနီၤ. ဒီးဖဲလီၤဒုးဒီး အဝဲတတဲအါတဲစှၤလီၤအမိၢ်ယဘၣ်နီၤ. ဒီးဖဲလီၤဒုး အတၢ်န့ၣ်ဒုး လဲၤမၤအီၣ်ဒီးဘုလီၤနီၤ. လဲၤဒီးဝဲလၢအစ့ပူၤန့ၣ် တဘျီန့ၣ်ဒုး အဝဲဆၢကတီၢ်ဘၣ်လၢအဝဲကိးဘုကိးဟုမၤဘုမၤဟုဝံၤလီၤဒုး တၢ်ကွၢ်လံ. တုၤမ့ၢ်လၢတၢ်ကွၢ်ဘျီဒုး ဖဲလီၤဒုးဒီး အတၢ်န့ၣ်ဒုး အိၣ်ဘှံးအိၣ်သါက့ၤဝဲလၢဟံၣ်လံ, မၤဘုမၤဟုဝံၤလံအဃိန့ၣ်နီၤ. တုၤမ့ၢ်အိၣ်ဘှံးအိၣ်သါလီၤဒုး အဝဲလဲၤဟးဝဲဒၣ်လၢအသကိးဖးထီတဂၤန့ၣ်ဟံၣ်န့ၣ်, ပှၢ်တဲဝဲခွါဧၢတဲ, ပှၢ်တၢ်တနံၣ်ညါဒုးတဲ ပကဟးဃုပသကိးလၢကလဲၤထီၣ်ယိၤကီၢ်မးနီၤ. ဘျီန့ၣ်ဒုး ဖဲလီၤဒုး အသကိးဖးထီန့ၣ် သုတဲဝဲန့ၣ်နီၤ, အၢတဲ ပှၢ်တဲ ပဒူပသဝီကျါဒုး တထံၣ်ပှၤလဲၤထီၣ်ယိၤကီၢ်ဘၣ်စ့ၢ်နၤတဲ, မ့ၢ်ထံၣ်ဒုးတဲ ပကလဲၤထီၣ်ပိာ်ခံထံၣ်နၤ. ဖဲလီၤဒုးဒီး အဝဲလဲၤတဲအိၣ်သကိးလီၤ အသကိးဖးထီတဂၤန့ၣ်ဝံၤလီၤဒုးဒီး အဝဲက့ၤဒီးဝဲလၢအဟံၣ်န့ၣ်နီၤ. တဘျီန့ၣ်ဒုး အဝဲအိၣ်ဒီးဝဲဒၣ်ယံာ်ထီၣ်ယံာ်အီၤလီၤဒုး အတၢ်န့ၣ်ဒုး အိၣ်ကဘၣ်ဖဲတနွံခံနွံယၤနီၤ. ဖဲန့ၣ်ဆၢကတီၢ်ဒီး ပှၤဖုဘှၢ်တဂၤယဲနၤ, ပှၤဖုဘှၢ်တဂၤန့ၣ်ဒုး အိၣ်ဝဲလၢယိၤကီၢ်က့ၤလီၤယလီၤနီၤ. တုၤမ့ၢ်အက့ၤလီၤဒုး ပှၢ် အဝဲလဲၤဟးဘၣ်ဖဲသဝီတဖျၢၣ်န့ၣ် လဲၤဟးဘၣ်ဖဲသဝီတဖျၢၣ်လီၤဒုး ပှၢ်ဖဲလီၤဒုး တၢ်ဒီသကိးခံဂၤန့ၣ် နၢ်ဟူဝဲယဲနၤ. တုၤမ့ၢ်နၢ်ဟူလီၤဒုး အဝဲလဲၤဟးဝဲဒၣ်လၢ တၢ်ဖုဘှၢ်လၢဟဲက့ၤယိၤကီၢ်တဂၤန့ၣ်အိၣ်နီၤ. ဟဲက့ၤလီၤဘျီဒုး အဝဲလဲၤလီၤဒုး အဝဲလဲၤသံကွၢ်န့ၣ်နီၤ. ပှၢ်တဲဒၣ် ဖါတံၢ်ဧၢတဲ, ဒီးပှၢ်နဟဲဟးလၢပသဝီဒီး ပသးခုမးနီၤ. ဒီးမ့ၢ်နၢ်ဟူဒီး နလဲၤထီၣ်အိၣ်လၢယိၤကီၢ်ဒီး မ့ၢ်လၢယိၤကီၢ်ဒီးတၢ်မၤသးဒ်လဲၣ်နီၤ. ပှၢ်ဖဲလီၤဒုး ဖါတံၢ်တဂၤန့ၣ်တဲအီၤဂ့ၤယဲနၤ. ဖါတံၢ်တဂၤန့ၣ်တဲအီၤလၢ တၢ်လၢယိၤကီၢ်ဒီး နလဲၤထီၣ်ဒီး ကကနးနးလီၤနီၤ. ဘၣ်မနုၤအဃိလဲၣ် နလဲၤထီၣ်နတူၢ်ငါဒီး နတူၢ်ငါမ့ၢ်ကဲန့ၣ် နစ့အိၣ်လီၤမးနီၤ. ပှၢ်ဖဲလီၤဒုး ခံဂၤန့ၣ်ဒုး ကနၣ်ဝဲဒုး ဘၣ်နၢ်ထူၣ်လံနၤ. တုၤမ့ၢ်ဘၣ်နၢ်ထူၣ်လီၤဒုး ဖဲလီၤဒုးဒီး အဝဲသံကွၢ်ဖါတံၢ်တဂၤနီၤ. တဲဒၣ်ဖါတံၢ်ဧၢတဲ, ဒီးမ့ၢ်နကက့ၤထီၣ်လၢယိၤကီၢ်စ့လဲၣ်နီၤ. နမ့ၢ်က့ၤထီၣ်ဒီး ပကလဲၤထီၣ်ပိာ်နခံယဲနီၤ. ဒီးဖဲလီၤဒုးဒီး ဖါတံၢ်တဂၤန့ၣ်တဲဝဲအီၤန့ၣ်, ဖါတံၢ်တဂၤန့ၣ်တဲအီၤ တယံာ်တမီၢ်ဒီး ကဘၣ်က့ၤထီၣ်နီၤ. ဘၣ်မနုၤအဃိလဲၣ်န့ၣ် ဒီးအဝဲလဲၤထီၣ်အိၣ်လၢယိၤကီၢ်ဒီး ဘၣ်ဒီးတၢ်တဲအပိၢ်န့ၣ်ဒီး အနံၣ်လါဒီးဖးယံာ်ယဲလံအဃိန့ၣ်ဒီး အဝဲသ့ၣ်ညါဝဲယဲနီၤ. တဘျီဒီး ဖါတံၢ်တဂၤန့ၣ်တဲအီၤနီၤ, ဖါတံၢ်တဂၤန့ၣ်တဲအီၤဒီး သုမ့ၢ်အဲၣ်ဒိးလဲၤပိာ်သးခံဒီး လဲၤပိာ်သ့လီၤမၢ်နီၤ. ဘၣ်မနုၤအဃိလဲၣ် ခဲခါဆၢကတီၢ်ဒီး ပှၤသိၣ်ဘုပှၤမၤပဲသ့ၣ်အိၣ်က့မၢ်အဃိန့ၣ်ဒုး သုမ့ၢ်လဲၤတူၢ်ငါတနံၤဂီၢ်တနံၤဂီၢ်ဒီး သုကျိၣ်သုစ့အီၤဒီးကန့ၢ်ယ့ တကးဒံးဘၣ်န့ၣ် တၢ်လၢလၢန့ၣ်ဟီဒုးတဲဝဲ ပှၤသိၣ်ဘုန့ၣ် တနံၤန့ၣ် ပှၤဟ့ၣ်ဒုး 50 ညါ တဲဝဲ လၢစ့ယိၤနီၤ. ပှၢ်ဖဲလီၤဒုး ပှၢ်တၢ်ဒီတကိးခံဂၤန့ၣ်ဒုး ကနၣ်ဝဲဒုး တနံၤ 50 ဒုး မ့ၢ်စူးဒုး ဘၣ်သ့ၣ်ဒုး စ့ဒုးကအိၣ်ဒီဒူၣ်နီၤ. တဘျီဒုး အဝဲတဲဝဲဖါတံၢ်တဂၤန့ၣ် တဲဖါတံၢ်ဧၢ တဲမ့ၢ်က့ၤန့ၣ်ဒုး နမ့ၢ်က့ၤထီၣ်ဒီး ပကလဲၤပိာ်နခံနီၤ. အဃိန့ၣ်ဒုး နမ့ၢ်က့ၤထီၣ်ဒီးတဲကျၢၤဝဲယ့နီၤ. တဘျီဒုးဒီး ဖါတံၢ်တဂၤန့ၣ်တဲဝဲအီၤန့ၣ်နီၤ. ဖါတံၢ်တဂၤန့ၣ်တဲအီၤ ဒီးသးမ့ၢ်က့ၤထီၣ်ဒီး သးကဟဲတဲကျၢၤအီၤသုနီၤ. တဘျီဒုးဒီး ဖါတံၢ်တဂၤန့ၣ် ဟီဒုးတၢ်လဲၤဟးဖဲအဘူးတံၢ်ဆွေမျိုးဟံၣ်အဃိန့ၣ်ဒုးဒီး လဲၤမံဝဲတသီခံသီလီၤဒီး အဝဲက့ၤဝဲလၢအသဝီန့ၣ် ဒီးအသဝီလီၤ တၢ်ဒီတကိးခံဂၤန့ၣ် အသဝီဒီးတယံာ်ယံာ်ဘၣ် လီၤဒီးက့ၤလီၤဒုးဒီး ဆၢကတီၢ်ဘၣ်လၢအဝဲကဟဲက့ၤထီၣ်ကဒါယိၤကီၢ်လီၤဒီး တဘျီဒုးအဝဲလဲၤတဲဒၣ် တၢ်ဒီသကိးခံဂၤန့ၣ်လံနီၤ. လဲၤတဲလီၤဒုးဒီး ပှၢ်တၢ်ဒီသကိးခံဂၤန့ၣ်ဒုး သူၣ်ခုသးခုလီၤနီၤ. တၢ်တနံၣ်န့ၣ်ဒုး အဝဲတဲမိၢ်ပၢ်လၢတမၤအီၣ်လီၤဘုလီၤဘၣ်နီၤ. ဒီးကလဲၤထီၣ်ဃုညီစ့လၢယိၤကီၢ်လီၤ. တဘျီန့ၣ်ဒုးဒီး အမိၢ်ပၢ်ဒီးတတဲအါတဲစှၤယံၤဘၣ် လၢဖိဘၣ်သးလဲၤဒီးလဲၤဝဲန့ၣ်နီၤ. တဘျီဒုးဒီး မ့ၢ်လၢတၢ်ဒီသကိးခံဂၤဒုး အူဆါလီၤဝဲအမိၢ်ပၢ်ဝံၤလီၤဒုးဒီး အဝဲပိာ်ထီၣ်ဝဲတၢ်ဖါတံၢ်တဂၤန့ၣ်ခံနီၤ. ပိာ်ထီၣ်လီၤဒုးလဲၤဝဲန့ၣ် လဲၤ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 ဟဲတုၤလၢယိၤကီၢ်န့ၣ်နီၤ. တုၤမ့ၢ်လၢဟဲတုၤလၢယိၤကီၢ်လီၤဒီး ပှၢ်ဖဲန့ၣ်ဆၢကတီၢ်ဒီး တၢ်စ့လဲအီၤဒီးဂ့ၤယ့နီၤ, စ့အီၤဒီးတၢ်ဘိအိၣ်ယ့အဃိန့ၣ်ဒုး တဘျီဒုးအဝဲဖဲလီၤဒုး အတၢ်န့ၣ်ဒုးလဲၤတူၢ်ငါအီၣ်ဝဲဒၣ်တနံၤဂီၢ်တနံၤဂီၢ်နီၤ, ပှၤဟ့ၣ်ဒုးအီၤညါတနံၤန့ၣ် 50 တနံၤ 50 န့ၣ် ပှၢ်ဒီသကိးခံဂၤန့ၣ်ဒုး သူၣ်ခုသးခု ပှၢ်ခုဖံးခုမၤတပှၢ်နီၤ. တဘျီဒုးတဲထီၣ်ဝဲသးဒီသကိးခံဂၤန့ၣ်တဲအါတဲ ဒီးကိးခွါဧၢတဲ အံၤဒုး ပမၤတၢ်ဒုး ပှၤဟ့ၣ်ဒုးပှၤတနံၤ 50 50 ယၤဒုးတဲ ပမ့ၢ်စူးဒုးတဲ တနံၣ်တီၢ်ပူၤန့ၣ် ပက့ၤလၢပသဝီန့ၣ်တဲ ပတလိၣ်မၤအီၣ်လီၤဘုဘၣ်တဲ. ပှၢ်ဖဲလီၤဒုး အသ့ၣ်ခံဂၤန့ၣ် တိာ်ပာ်လီၤဝဲဒၣ်ဒုး ကနၣ်ယဲနီၤ. တဘျီဒုးဒီး အဝဲဒုး တၢ်ဖဲလီၤဒုးဒီး အိၣ်ဝဲဒၣ်ယိၤကီၢ်ဆၢကတီၢ်ဒုး ပှၤအိၣ်ဝဲပှၤသူၣ်အီၣ်ဘု ပှၤမၤအီၣ်ပဲနီၤ, တၢ်ယီၤခါဒီးပှၤမၤအီၣ်ပဲ, တၢ်စူၤခါဒီးပှၤသူၣ်အီၣ်ဘု, ပှၢ်ခံဂၤန့ၣ်ဒုး ဂုာ်ဖံးဂုာ်မၤတပှၢ်ယံၤလီၤနီၤ. ပှၢ်မၤဝဲဒၣ်အတၢ်န့ၣ်ဒုး ကထီၣ်ဘးလၢတနံၣ်လီၤနီၤ. အဝဲလဲၤသူၣ်ဘုလဲၤမၤတၢ်လီၤယိၤသီနီၤ. ဘျီန့ၣ်ဒုးဒီး အတၢ်န့ၣ်ဘိကထီၣ်ဘးတနံၣ်အီၤ. ပှၢ်ဖဲလီၤဒုးဒီး အတၢ်န့ၣ်ဒုး ယိၤဖုဘှၢ်သ့ၣ်ခိၣ်တဂၤယံၤနီၤ. တၢ်ယိၤဖုဘှၢ်သ့ၣ်ခိၣ်မ့ၢ် တၢ်ယိၤမ့ၢ်သူၣ်က့ၣ်သးက့ၣ်တုၤမုၢ်မဆါယံၤနီၤ. တဘျီန့ၣ်ဒုးဒီး အဝဲဟဲဝဲန့ၣ်နီၤ. ဟဲလီၤဒုး အဝဲဟဲသံကွၢ်ဝဲဒၣ်ပှၤဒီသကိးခံဂၤန့ၣ်, တဲဒၣ်အံၤဒုးတဲ ဒီးမ့ၢ်သုလဲၤအိၣ်လီၤသးကသ့တဂၤယါနီၤ. ပှၢ်ဖဲလီၤဒုးဒီး မ့မ့ၢ်လၢအထီတဂၤန့ၣ်ဒုး အဝဲတဲဝဲဒၣ်သ့ၣ်ခိၣ်န့ၣ်နီၤ. တဲဒၣ်အၢတဲ ပလဲၤအိၣ်လီၤနၤသ့လီၤမၢ်နီၤ. ဒီးဖဲလီၤဒုးဒီး အဝဲတဲဒီးသ့ၣ်ခိၣ်န့ၣ် တဲဒီး သးမ့ၢ်လဲၤအိၣ်လီၤနၤဒုး သးသကိးအိၣ်တ့ၢ်တဂၤဒုး အိၣ်တ့ၢ်ဝဲတသ့ဘၣ်နီၤ. ဒီးဖဲလီၤဒုးဒီးသ့ၣ်ခိၣ်တဂၤန့ၣ်ဟီဒုး အဝဲတဲဒီးယံၤလီၤနီၤ. သ့ၣ်ခိၣ်ဂၤန့ၣ်တဲအီၤ နသကိးအိၣ်တ့ၢ်မ့ၢ်တသ့ဘၣ်န့ၣ် လၢသးတၢ်မၤလီၢ်ကပၤန့ၣ် ကဲဒၣ်သ့ၣ်ခိၣ်တဂၤယံၤမၢ်နီၤ. ဒီးသ့ၣ်ခိၣ်တဂၤန့ၣ်ဒုး အဝဲလိၣ်ဘၣ်ပျဲၢ်တဂၤယံၤလီၤ. ပှၢ်ဖဲလီၤဒုးဒီး အဝဲတဲဝဲဒၣ်အသကိးဖုၣ်တဂၤနီၤ. တဲဒၣ်ဝဲခွါဧၢတဲ လၢဒုးပကလဲၤအိၣ်လီၤယိၤတဲ, ပလဲၤအိၣ်လီၤယိၤဒုး ပစ့မ့ၢ်န့ၢ်အါအါဒုးတဲ, ဒီးပက့ၤလီၤယိၤကီၢ် ပက့ၤကီၢ်ပယီၤဒုး ပတဟဲထီၣ်လီၤဘၣ်နီၤ. ပှၢ်ဖဲလီၤဒုး ဒီသကိးခံဂၤန့ၣ် တိာ်ပာ်ဝဲဒၣ်ကနၣ်ဒၣ်. တဘျီဒုးဒီး ဖဲလီၤဒုး အဝဲသ့ၣ်အၢၣ်လီၤယိၤဖုဘှၢ်လၢ ကလဲၤအိၣ်လီၤယိၤဖုဘှၢ်လီၤဒုးဒီး လဲၤဝဲနီၤ. လဲၤအိၣ်လီၤယိၤဖုဘှၢ်လီၤဒုး အတၢ်န့ၣ်ဒုး ပှၢ်ဖဲလဲၤအိၣ်လီၤယိၤဖုဘှၢ်ဆၢကတီၢ်နီၤ. ယိၤဖုဘှၢ်မ့မ့ၢ်လၢအထီတဂၤန့ၣ်သုနီၤ. လီၤယိၤဖုဘှၢ်န့ၣ် တၢ်တဲအီၤလၢအံၤဒုး ဒီးနဟဲအိၣ်လီၤသးဒုး ပကမၤအီၣ်ဝဲဒၣ်ဘုနီၤ. ပမၤအီၣ်ဘုဒီးမ့ၢ်န့ၢ်ဒီး မ့ၢ်န့ၢ်အါဒုးဒီး နစ့ဒီးန့ၢ်အါယံၤလီၤနီၤ. ဒီးမ့ၢ်န့ၢ်စှၤဒုးဒီး ပကဟ့ၣ်ဒုးနၤစ့ဒီးစှၤယံၤလီၤနီၤ. ဒီးဖဲလီၤဒုးဒီး အဝဲကနၣ်ဒီးဘၣ်နၢ်ယံၤနီၤ. ဒီးဖဲလီၤဒုး မ့မ့ၢ်လၢအဖုၣ်တဂၤန့ၣ်ဟီဒုး အဝဲလဲၤအိၣ်ဒီးယိၤဖုဘှၢ် ယိၤဖုဘှၢ်တဲဒီးယၤန့ၣ်ယံၤလီၤနီၤ. ဒီးဖဲလီၤဒုး ပှၢ်ဒီသကိးခံဂၤန့ၣ်ဒုး ကနၣ်ဝဲဒုးဘၣ်နၢ်လံနီၤ. ပှၢ်ဖဲလီၤဆၢကတီၢ်ဒုး အဝဲအိၣ်ဝဲဒၣ်ယိၤဖုဘှၢ်န့ၣ် မၤတၢ်ဆူၣ်တပှၢ်သနီၤ. ပှၢ်မၤညါန့ၣ် သူၣ်ဘုခါန့ၣ် သူၣ်တပှၢ်လီၤနီၤ. ဒီးဖဲတၢ်ယီၤဆၢကတီၢ်ဒုးဒီး အဝဲမ့ၢ်မၤဝဲပဲဒီး မၤဝဲတပှၢ်လီၤနီၤ. ပှၢ်တၢ်န့ၣ်ဒုး သူၣ်ဘုဒီး ပှၤတဟ့ၣ်ဒုးအီၤစ့ဘၣ်နီၤ. ယိၤဖုဘှၢ်တဲအီၤလၢ ဒီးက့န့ၣ်ဒုး တလိၣ်ဟ့ၣ်ဒုးပာ်နၤဘၣ်နီၤ, ဒီးသးကဟံးပာ်နၤ သနာ်က့ဒုး နမ့ၢ်က့ၤလီၤလၢယိၤကီၢ်မးဒီး သးကထုးထီၣ်န့ၢ်နၤနီၤ. ပှၢ် ယိၤဖုဘှၢ်ဖျဲးအီၤကနၣ်ယလီၤနီၤ. တဘျီဒုးဒီး အဝဲဒုး မ့မ့ၢ်လၢအထီတဂၤန့ၣ်ဒုး အဝဲတဲဝဲန့ၣ်နီၤ, မ့ၢ်ကန့ၣ်ဒီးကန့ၣ်န့ၣ်တဲ တဘျီဒုးဒီး အဝဲအိၣ်ဝဲဒီးယိၤဖုဘှၢ်န့ၣ်, အိၣ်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 လီၤဒုး အတၢ်န့ၣ်ဒုး အိၣ်ဝဲဒၣ်နံၤသီယံာ်, အိၣ်ထီၣ်ဘးညီလၢ 2 နံၣ် 3 နံၣ်န့ၣ်နီၤ. ဒီးအိၣ်ထီၣ်ဘး 2 နံၣ် 3 နံၣ်လီၤဒုး, ဒီးအဝဲက့လၢယိၤဖုဘှၢ်အိၣ်ဒုး အိၣ်ဝဲဒီဒူၣ်န့ၣ်နီၤ. ဒီးဖဲလီၤဒုး ယိၤဖုဘှၢ်န့ၣ် တဟ့ၣ်ဒုးအီၤဘၣ်နီၤ. ယိၤဖုဘှၢ်တဟ့ၣ်ဒုးအီၤဘၣ်လီၤဒုး ပှၢ်ဆိကမိၣ်ဝဲဒၣ် ယိၤဖုဘှၢ်တဂၤဒီး ဟဲမၤတၢ်လီၤဒီး န့ၢ်မး 2 နံၣ် 3 နံၣ်ဒီး တဟ့ၣ်ဒုးက့နီတဘၣ်ဘၣ်, ကလဲၤဃ့ဆၢကွၢ်မးတဘျီဧါနီၤ. တဘျီန့ၣ်ဒုးဒီး အဝဲလဲၤဃ့ဝဲဒၣ်နီၤ. လဲၤဃ့ဝဲဒၣ်လီၤဒုး သနာ်က့ဒုး ယိၤဖုဘှၢ်န့ၣ် ဟ့ၣ်ဒုးလီၤနီၤ. ဟ့ၣ်ဒုးလီၤဖဲ တမၢခံမၢဖဲတၢ်အီၣ်တၢ်အီပှ့ၤလီၤနီၤ. ပှၢ်ယိၤဖုဘှၢ်န့ၣ်သ့ၣ်ဖးဆံးညါ. တဘျီဒုးဒီး ပှၢ် အဝဲဆိကမိၣ်ထီၣ်ဝဲယံၤနီၤ ဖးထီတဂၤန့ၣ်, ဆိကမိၣ်ဝဲ ယိၤဖုဘှၢ်တဂၤ ယဟဲမၤတၢ်လီၤဒီး န့ၢ်မး 2 နံၣ် 3 နံၣ်ဒီး ယလဲၤဃ့က့န့ၣ်မး တဘျီမးဟ့ၣ်ဒုးမးယၤဖဲတၢ်အီၣ်တၢ်အီပှ့ၤနီၤ. ပှၢ် တဘျီဒုးအိၣ်လီၤဘၣ်မုာ်လီၤလဲၣ်နီၤ. လီၤဆိကမိၣ်ဝဲဒီး ပှၢ်တၢ်ဒုး မ့ၢ်လဲၤတူၢ်ငါအီၣ်မးသၣ်ဒံးယါနီၤ. ဒီးအိၣ်လီၤယိၤဖုဘှၢ်တဂၤဒီး ယိၤဖုဘှၢ်တဂၤဒီး မၤလဲၤကိးယိၤဖုဘှၢ်တဂၤ ဟ့ၣ်ဒုးက့နီတဘၣ်ဘၣ်ဘၣ်, တထံၣ်က့လၢမဲာ်သၣ်နီတဘၣ်ဘၣ်ဘၣ်. သနာ်က့ဖဲလီၤဒုး ပှၢ်အသးဘၣ်ဖှီၣ်ယံၤနီၤ. တဘျီန့ၣ်ဒုး ဖဲလီၤဆၢကတီၢ်ဒုးဒီး အတၢ်န့ၣ်ဒုး တၢ်ဖဲန့ၣ် စခံးဖဲန့ၣ်ဟီဒုး ပှၤက့ၤစဲးလီၤဖိသ့ၣ်လၢသဝီသ့ၣ်တအိၣ်ယံၤဘၣ်နီၤ. ဖဲဖဲန့ၣ်လီၤဒုးဒီး အတၢ်န့ၣ်ဒုး ပှၤဟဲထီၣ်လီၤဒုး ပှၤတဲအီၤယံၤနီၤ. ပှၤတဲအီၤလၢနမိၢ်ဆိးက့ၤနီၤ. လီၤဒုးဒီး ဖဲလီၤဒုး အဝဲလဲၤတဲဝဲဒၣ်ယိၤဖုဘှၢ်နီၤ, လၢအဖးထီတဂၤန့ၣ်, တဲဒၣ်တဲ, ဒီးသ့ၣ်ခိၣ်ဧၢတဲ, အံၤဒီးသးမိၢ်တဆူၣ်ဘၣ်တဲ, ဒီးအဃိန့ၣ်ဒုးဒီး မ့ၢ်နထုးထီၣ်က့ နဟ့ၣ်ဒုးသးကသ့ဧါ, ဘၣ်မနုၤအဃိလဲၣ်န့ၣ် သးကက့ၤလီၤလၢသးမိၢ်အိၣ်နီၤ. ဒီးဖဲလီၤဒုးဒီး ပှၢ်သ့ၣ်ခိၣ်ဖုဘှၢ်န့ၣ်ဒုး တၢ်ပှၤစ့အိၣ်ဖှိၣ်ဖဲန့ၣ် အါတလၢလီၤဒုး အဝဲဟ့ၣ်ဒုးပှၤသးတတိၤလီၤဘၣ်နီၤ, သူၣ်က့ၣ်သးက့ၣ်အီၤလံ. တဘျီဒုး အဝဲလံၣ်အဝဲဒၣ်အဖးထီတဂၤနီၤ, ဒီးတဲဒၣ်တဲ, သးကဟ့ၣ်ဒုးနၤနီၤ, သနာ်က့သးလဲၤဆါပဲမ့ၢ်နံၣ်လီၤဒုးဒီး သးကဟဲကၠီၤန့ၢ်နၤနီၤ. ပှၢ်ဖဲလီၤဒုးဒီး လၢအဝဲတဂၤဟီဒုးတၢ် လိၣ်ဘၣ်စ့ယဲ ကက့ၤလီၤလၢအမိၢ် အမိၢ်တဆူၣ်ဘၣ်အဃိန့ၣ်, ပှၢ်ဖဲလီၤဒုးဒီး ပှၤလဲၤဃ့စ့တဘျီဘျီဒီး အဝဲတဲဝဲလၢ အဝဲဆါပဲတန့ၢ်ဒံးဘၣ်နီၤ. လဲၤဃ့တဘျီဘျီဒီး အဝဲတဲဝဲလၢ အဆါပဲတန့ၢ်ဒံးဘၣ်နီၤ. ပှၢ်ဖဲလီၤဒုး တၢ်လၢဖးထီ ဒီသကိးခံဂၤလၢအထီတဂၤနီၤ, အဝဲတဲဝဲန့ၣ်နီၤ, တဲဒီး သ့ၣ်ခိၣ်ဧၢတဲ, ဒီးနဆါမ့ၢ်န့ၢ်ဒီး ဟ့ၣ်ဒုးဝဲမၤသးမၢ်နီၤ, ဘၣ်မနုၤအဃိလဲၣ်န့ၣ် တၢ်ကီတၢ်ခဲအိၣ်ဒီးသးဂီၢ်မၢ်, ခဲဒုးဒီးသးမိၢ်ဒီးအိၣ်တဆူၣ်ချ့အဃိန့ၣ် သးကက့ၤလီၤကွၢ်ကွၢ်တဘျီနီၤ. ပှၢ်ဖဲလီၤဒုးဒီး သ့ၣ်ခိၣ်တဂၤန့ၣ်ဒုး သူၣ်က့ၣ်သးက့ၣ်တပှၤလီၤ တၢ်တဲတၢ်ပိၢ်န့ၣ်ဒုး, တဘျီဒုးဒီး သ့ၣ်ခိၣ်တဂၤန့ၣ်ဒုး အပျဲၢ်လဲၤဃ့စ့ယံာ်ယံာ်လီၤဒုး ဘၣ်ဒီးကွၢ်တမုာ်ယံၤဘၣ်နီၤ. ဒုးကွၢ်တမုာ်အါလီၤဒုး ဖဲလီၤဒုး တၢ်တဘျီန့ၣ် အဝဲတဲဝဲဒၣ်အပျဲၢ်တဂၤနီၤ, တဲဒၣ် လၢတၢ်ဒီသကိးခံဂၤလၢအထီတဂၤန့ၣ်, တဲဒၣ်တဲ, ဒီးတနံၤညါဒုးသးကလဲၤဆါသးပဲနီၤ, ဒီးသးလဲၤဆါပဲမ့ၢ်န့ၢ်ဒုးဒီး, ဒီးခဲမဟါဒုးသးကလဲၤကၠီၤလီၤန့ၢ်နၤနီၤ, ဒီးသနာ်က့ဒုးတလိၣ်လဲၤလိာ်က့ၤနီတလိၣ်လိၣ်ဘၣ်, အိၣ်ခိးသးလၢဒဲဝဲန့ၣ်ကဲလီၤနီၤ. အဖဲလီၤဒုးဒီးပှၢ်လၢအဝဲတဂၤဒုးဆိကမိၣ်ဝဲ, ဒီးသ့ၣ်ခိၣ်တဂၤဒုးမ့ၢ်သ့ၣ်ခိၣ်ယိၤသ့ၣ်ခိၣ်တီလီၤမၢ်နီၤ, ဒီးတမ့ၢ်သ့ၣ်ခိၣ်လၢလံၣ်အီၣ်လီတၢ်ဘၣ်, အဝဲဆိကမိၣ်ဝဲနာ်အီၣ်ဝဲယံၤလီၤ. တဘျီန့ၣ်ဒုးဒီး အဝဲက့ၤလီၤဝဲဒၣ်လၢအဒဲလီၤဒုးဒီး အိၣ်ခိးဝဲဒၣ်အသ့ၣ်ခိၣ်န့ၣ်, အိၣ်ခိးဝဲဒၣ်အသ့ၣ်ခိၣ်လီၤဒုး အိၣ်ခိးအိၣ်ခိးအိၣ်ခိးလီၤဒုး ပှၢ် မ့မ့ၢ်အသ့ၣ်ခိၣ်ဒီးသူၣ်က့ၣ်သးက့ၣ်အီၤ တၢ်ဘၣ်ဟ့ၣ်ဒုးပှၤစ့ဒီဒူၣ်လံအဃိန့ၣ်နီၤ, ဒီးအဝဲဟံးပာ်ဝဲပှၤစ့သ့ၣ်တဖၣ်န့ၣ်, တဘျီန့ၣ်ဒုး အဝဲဟ့ၣ်ဒုးက့ၤဝဲသးတတိၤလီၤဘၣ်. တုၤမ့ၢ်သးတတိၤဘၣ်လီၤဒုး ဖဲလီၤဒုးဒီး အဝဲဒုး လဲၤလီၤဝဲဒၣ်လၢအပျဲၢ်အိၣ်နီၤ, ဒီးအပျဲၢ်အီၤသနာ်က့န့ၣ် အိၣ်ခိးဝဲဒၣ်လၢဒဲပူၤန့ၣ်, ဒီးလဲၤလီၤဝဲဒၣ်လၢအပျဲၢ်အိၣ်လီၤဒုး ဖဲဆၢကတီၢ်ဖဲကဘၣ်ဖဲမုၢ်နၤခီနၣ်ရံၣ် 10 တခွ့တခွီန့ၣ်လီၤနီၤ. တဘျီဒုး လၢလဲၤလီၤတုၤလီၤဒုးဒီး အဝဲတတဲပိၢ်တဲအါဝဲတၢ်နီတမံၤမံၤဘၣ်နီၤ, အဝဲခးသံမးဝဲဒၣ်အပျဲၢ်တဂၤန့ၣ်ပူၤန့ၣ်နီၤ. ပှၢ်တုၤမ့ၢ်ခးသံဝဲလီၤဒုး ဖဲလီၤဒုး အဝဲခးသံဝံၤဝံၤလီၤဒီး အဝဲခူၣ်လီၤဘၣ်ဘၢက့ၤဝဲဒၣ်ဝံၤကကနးနးလီၤဒုး အဝဲက့ၤထီၣ်ဝဲဒၣ်လၢအဟံၣ်နီၤ. ပှၢ်ဖဲလီၤဒုး မ့မ့ၢ်လၢအသကိးလၢအဖုၣ်တဂၤဒုး ပှၢ်တၢ်တတီၤန့ၣ်ဒုး တထံၣ်အသကိးခွါလဲၤဟးလၢအအိၣ်လီၤဘၣ်နီၤ. တထံၣ် အနၢ်ဟူတၢ်ပြၢတၢ်ပစၢၢ်နီတမံၤမံၤယံၤဘၣ်. ပှၤတၢ်န့ၣ်ဒုး ယံာ်ထီၣ်ယံာ်ထီၣ်ကအိၣ်လၢ 3 နံၤ 4 နံၤ ဘူးအီၤတလါယါညါနီၤ. တဘျီန့ၣ်ဒုး အဝဲဟဲလီၤဟးဝဲဒၣ်လၢအသကိးဖးထီတဂၤန့ၣ်အဒဲန့ၣ်, အဟဲလီၤဟးလီၤဒုး ဖဲလီၤဒုးဒီး အဝဲဟဲသံကွၢ်ဝဲဒၣ်ပှၤကညီသ့ၣ်တဖၣ်နီၤ. ပှၤကညီဒဲလၢ်န့ၣ် ဟီဒုးအတၢ်န့ၣ်အိၣ်ကၠီစုလီၤဒဲဒုးဖးယံာ်ညါ. သနာ်က့ဒီး ဖဲအဝဲဟဲဆၢကတီၢ်န့ၣ် ပှၤလၢအအိၣ်ဘူးအဒဲတဂၤန့ၣ် ဟီတအိၣ်ယံၤဘၣ်နီၤ, ဖါတံၢ်လၢအအိၣ်ဘူးလီၤအဒဲတဂၤန့ၣ်လီၤ. တဘျီဒုးဒီး အဝဲဟဲသံကွၢ်ပှၤကူပှၤကညီလၢအသကိးဒဲကပိာ်ဒဲကပၤကျါန့ၣ်နီၤ. ဒီးဖဲလီၤဒုးဒီး အဝဲပှၤတဲဝဲအီၤနီၤ, ပှၤတဲအီၤလၢ တသ့ၣ်ညါဘၣ်နီၤ, နသကိးတဂၤဒီး ပတထံၣ်လီၤ ဟးထီၣ်ဟးလီၤဘၣ်ဒီး န့ၢ်တဘျုးနံၤတဘျုးသီလံ. မ့ၢ်အလဲၤဂ့ၤဖဲလဲၣ် အက့ၤဂ့ၤဖဲလဲၣ်ဒီး တသ့ၣ်ညါဘၣ်နီၤ. ပှၤဖဲလီၤဒုးဒီး အသကိးဖုၣ်အန့ၣ်ဟီဒုး ဆိကမိၣ်ဝဲ အုၣ်ဝဲယသကိးတဂၤဒီး ကိးဘျီကိးဘျီဒီး ဟဲထီၣ်ဟးလၢယအိၣ်ယံၤနီၤ. ဒီးတဘျီညါအံၤဒီး တထံၣ်ပီထီၣ်ပီလီၤအဃိန့ၣ်ဒီး ကဘၣ်လဲၤကးလၢသ့ၣ်ခိၣ်လီၤနီၤ. တဘျီဒုးဒီး အဝဲလဲၤထီၣ်ကးဝဲလၢသ့ၣ်ခိၣ်န့ၣ်, လဲၤထီၣ်ကးလၢသ့ၣ်ခိၣ်လီၤဒီး ပှၤဖဲလီၤဒုးဒီး ပှၤသ့ၣ်ခိၣ်န့ၣ်လံၣ်အီၤယလံနီၤ. အသ့ၣ်ခိၣ်တဲအီၤလၢ နသကိးတဂၤန့ၣ်ဒုး ကဲဒၣ်အမိၢ်အိၣ်တဆူၣ်ဘၣ်အဃိန့ၣ်ဒုးဒီး အဝဲက့ၤလီၤဝဲဒၣ်လၢအသဝီလံနီၤ. ပှၤဖဲလီၤဒုးဒီး အဝဲဆိကမိၣ်ဝဲဒီး ယသကိးတဂၤဒီးက့ၤလီၤဒီး တတဲကျၢၤမးယၤတၢ်နီတမံၤနီၤ. ဒီးဖဲလီၤဒုးဒီး အဝဲသူၣ်တမုာ်သးတမုာ်ယံၤဘၣ်နီၤ. ဒီးကိးဘျီကိးဘျီဒီး အဝဲမ့ၢ်ဟးထီၣ်က့ၤလီၤဒီး အဝဲတဲကျၢၤယၤထီဘိလီၤ. ဒီးတၢ်တဘျီအံၤဒီး အဝဲက့ၤလီၤဒီး တတဲကျၢၤယၤလဲၣ်နီၤ. ပှၤဖဲလီၤဒုးဒီး သကိးတဂၤန့ၣ်ဒုး သူၣ်တမုာ်သးတမုာ်ဘၣ်. သနာ်က့အိၣ်ဝဲဃဲယံၤလီၤနီၤ. တဘျီဒုး ဖဲလီၤဒုး မ့မ့ၢ်လၢအသကိးတဂၤန့ၣ် ဟီဒုးတၢ် ပှၤသံမ့ၢ်ပှၤတမၤဘူၣ်အီၤ ပှၤတနဲၣ်ကျဲမိၢ်မိၢ်နီၢ်နီၢ်ဘၣ်လီၤဒုး အဝဲလဲၤတဘၣ်က့ၤတဘၣ်ယံၤဘၣ်နီၤ. လဲၤတဘၣ်က့ၤတဘၣ်လီၤဒုးဒီး ဖဲလီၤဒုး အတၢ်န့ၣ်တၢ်တဲဒၣ်ဒုး ဖဲအဒဲန့ၣ်သုနီၤ. အဒဲန့ၣ်ဒုး ပှၤ တၢ်ဟဲက့ၤသီနီၤ. တၢ်ဟဲက့ၤသီ တၢ်ဟဲက့ၤတဲဒၣ်သီသ့ၣ်မနုၤနီၤ. တကးဒံးဘၣ်န့ၣ် တၢ်ဟဲက့ၤမၤကပၢၤနီၣ်ဒိသီနီၤ. ဖဲဖဲလီၤဒုးဒီး တၢ်န့ၣ်ဒုး အဒဲကပၤဒုး ကဲဒၣ်ပှၤဖုဘှၢ်အိၣ်တဂၤယံၤနီၤ. ပှၤဖုဘှၢ်တဂၤန့ၣ်ဒုး ပှၤဖုဘှၢ်တဂၤန့ၣ်ဒုး ဆိကမိၣ်ဝဲယံၤနီၤ. ဆိကမိၣ်ဝဲတၢ်အံၤဒုးဒီး မ့ၢ်ဖိဒိၣ်ခွါတဂၤဒီး အလဲၤက့ၤဖဲလဲၣ်နီၤ, တထံၣ်ပီထီၣ်ပီလီၤ မုၢ်မ့ၢ်ဟါဒီးတၢ်သီလၢအဒဲအိၣ်ကျိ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 န့ၣ် မ့ၢ်မနုၤဒုးသီၣ်လဲၣ်နီၤ. သနာ်က့ဒုး အဝဲတလဲၤကွၢ်ဝဲယံၤဘၣ်. ပှၢ်ဖဲလီၤဒုးဒီး တၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒုး ဆိကမိၣ်ဝဲယံၤနီၤ. တၢ်ဒုးဘၣ်သ့ၣ်ဒုး ပှၤတဂၤအံၤဒုး ဘၣ်ဒီးအသ့ၣ်ခိၣ်ဒုးကမၤသံအီၤလံနီၤ. ဘၣ်မနုၤအဃိလဲၣ် မ့မ့ၢ်မုၢ်နၤဟီဒုးဒီး အဒဲပူၤန့ၣ်တၢ်သီၣ်မးနီၤ. ဒီးမုၢ်ဆါခီန့ၣ် တထံၣ်ပှၤဟးထီၣ်ဟးလီၤနီတဂၤယံၤဘၣ်. ဒီးဖဲလီၤဒုးဒီး အဝဲဟးလူၤကးလူၤကးလူၤကးလီၤဒုး ဟးလူၤကးဝဲဖဲဖဲ ပှၤဒဲကပိာ်ကပၤအိၣ်ဘူးတနီၤနီၤ, အိၣ်ယံၤတနီၤယံၤ. ပှၢ်တၢ်န့ၣ်ကးယံာ်ယံာ်လီၤဒုး ဘၣ်ဒီးပှၤကသ့ၣ်ညါထွဲခံကအိၣ်တနီၤယံၤနီၤ. တဘျီဒုး အဝဲနၢ်ဟူဒၣ်လၢတၢ်ပိာ်ခွါတဂၤန့ၣ်ဒုး ကဲဒၣ်သ့ၣ်ခိၣ်ဟဲမၤသံအီၤလံနီၤ. ပှၢ်ဖဲလီၤဒုးကစၢ်သးပျံၤထီၣ်ရီၤယံၤလီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲနၢ်ဟူဝဲဒၣ်တၢ်သီၣ်လၢ ပှၤဒဲန့ၣ်ကိးမုၢ်နၤဒဲးအဃိနီၤ. ဒီးဖဲလီၤဒုးဒီး အဝဲ တုၤမ့ၢ်လၢအသ့ၣ်ညါဝဲဒၣ်ပှၤသကိးတဂၤန့ၣ်နီၤ, သ့ၣ်ညါပှၤသကိးလီၤဒုး အဝဲလဲၤတဲပှၤသကိးန့ၣ် တဲဒၣ်အၢ တဲ ဖိဒိၣ်ဧၢ တဲ သးကတဲနၤတၢ်တမံၤနီၤ. ပှၢ်ဖဲလီၤဒုးဒီး မ့မ့ၢ်ပှၤဒီသကိးလၢအဖုၣ်တဂၤန့ၣ်ဒုး အဝဲတဲဝဲန့ၣ် တဲဒၣ်အၢ တဲ ဖါတံၢ်ဧၢ နဘၣ်သးတဲမနုၤလဲၣ် တဲ နတဲသ့လီၤနီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် တဲဒၣ်အံၤဒုး သးကတဲနၤ တဲ သးနၢ်ဟူဒုး တဲ နသကိးဖးထီတဂၤန့ၣ်ဒုး တဲ ဒီးသ့ၣ်ခိၣ်ဟဲခးသံအီၤလံနီၤ. ပှၢ်ဖဲလီၤဒုး အဝဲဖုးဘၣ်သးယံၤလီၤနီၤ. တုၤမ့ၢ်ဖုးဘၣ်သးလီၤဒုး အဝဲတဲ မ့ၢ်ဖါတံၢ်မ့ၢ်နီၢ်ကီၢ်ယၤဒဲး. ဒီးဒုးဒီး ဖဲလီၤဒုး ဖါတံၢ်တဂၤန့ၣ် တဲဝဲအီၤနီၤ, ဒီးသးနၢ်ဟူဒုး ယယၤန့ၣ်ယံၤလီၤနီၤ. သနာ်က့ဒုး မ့ၢ်သးအိၣ်ဘူးဖဲလီၤဒုး ဒီးဖဲအိၣ်ဝဲဒဲတဖျၢၣ်န့ၣ်ပူၤန့ၣ်ဒုးနီၤ, မုၢ်မ့ၢ်ဟါဒီးကပၢၤနီၣ်ဒိန့ၣ် ဟဲက့ၤသီၣ်ကျ့ကျ့ကျိကျိနီၤ. ဒီးဒ်သိးပှၤဖီတၢ်သီၣ်နီၤ, သနာ်က့ဒုး သးတလဲၤဃီၤကွၢ်နီတဘျီဘျီဘၣ်. မ့မ့ၢ်မုၢ်ဆါခီဒုးန့ၣ် သးတထံၣ်နီတဘျီဘျီယံၤဘၣ်နီၤ. ပှၢ်ဖဲလီၤဒုး အသကိးဒုးသ့ၣ်ညါဝဲလံနီၤ. အဝဲဒုးဘၣ်သ့ၣ်သ့ၣ်ဒုး ကမ့ၢ်ဝဲဒ်သိးဖါတံၢ်တဂၤအတဲန့ၣ် အသ့ၣ်ခိၣ်ဟဲမၤသံအီၤဒုး ကလီၤတံၢ်ဝဲဒုး. တဘျီန့ၣ်ဒုးဒီး အဝဲနၢ်ဟူဝဲဒၣ်ပှၤက့ၤလီၤဝဲဒၣ်လၢအသဝီနီၤ. တုၤမ့ၢ်နၢ်ဟူဝဲလၢပှၤက့ၤလီၤသဝီလီၤဒုး အဝဲကွဲးဝဲလံာ်ကွဲးဝဲလဲၢ်န့ၣ်, တုၤမ့ၢ်ကွဲးလံာ်ကွဲးလဲၢ်လီၤဒုး ကွဲးသံကွၢ်ဝဲန့ၣ်နီၤ, ကွဲးသံကွၢ်လၢပှၤမိၢ်ပှၤပၢ်အိၣ်န့ၣ်, ဒီးမ့ၢ်အဖိခွါက့ၤလီၤလံန့ၣ် သပှၢ်ကတၢၢ်ဧါနီၤ. သနာ်က့ဒုး ဖဲလီၤအဝဲကွဲးလီၤဒုး တုၤမ့ၢ်လၢပှၤဟဲထီၣ်ကျဲအိၣ်လီၤဒုးဒီး အဝဲပှၤအသကိးမိၢ်ပၢ်န့ၣ် ကွဲးထီၣ်လံယ့နီၤ, တဲဒၣ်လၢ အတထံၣ်အဖိဟဲက့ၤဘၣ်နီၤ, သနာ်က့တကးဘၣ်န့ၣ် တထံၣ်အဖိဆၢလီၤစ့ဘၣ်. ဒီးဖဲလီၤဒုး ပှၢ်အသကိးဖုၣ်ဧါန့ၣ်ဒုး သ့ၣ်ညါဝဲလံနီၤ, မ့ၢ်အသကိးဒုး အသ့ၣ်ခိၣ်မၤသံအီၤတပှၢ်ကတၢၢ်လီၤ. သနာ်က့ဒုး အဝဲတလဲၤကးဘူးလီၤဝဲယဘၣ်နီၤ. ဒီးဖဲလီၤဒုး အဝဲအိၣ်ဝဲဒၣ်လီၤအသ့ၣ်ခိၣ်တဂၤန့ၣ်လီၤ. ဒီးအိၣ်ဝဲဒၣ်လီၤအသ့ၣ်ခိၣ်န့ၣ်ဒုး အိၣ်ဝဲဒီးယံာ်ထီၣ်ယံာ်ထီၣ်လီၤဒုး အဝဲအိၣ်ဝဲလီၤသ့ၣ်ခိၣ်ဆၢကတီၢ်န့ၣ်ဒုး အသ့ၣ်ခိၣ်ဒုးဟ့ၣ်ဒုးအီၤစ့စ့ဖိစ့ဖိနီၤ, ဒီးဟ့ၣ်ဒုးအီၤစ့ဒီးဆဲးလီၤန့ၢ်အမိၢ်အပၢ်ယံလီၤ. အဒၣ်န့ၣ်ဒုး အိၣ်ဝဲဒီးယံာ်ထီၣ်ယံာ်ထီၣ်ဒီး ပှၢ်အဝဲဟးမၤဝဲဒၣ်န့ၣ်, ဟးမၤဝဲဒၣ်ဖဲ စ့ပျီဝဲနီၤ, မၤဝဲဒၣ်ယံာ်ထီၣ်ယံာ်ထီၣ်လီၤဒီး အဝဲထံၣ်ညီဝဲဒၣ်လီၤပိာ်မုၣ်တဂၤလီၤဒုးဒီး အဝဲဟံးညီဝဲယဲလီၤနီၤ. တုၤမ့ၢ်အဝဲဟံးဒီးအမါလီၤဒုး ဖဲလီၤဒုး အိၣ်ဝဲဒၣ်လီၤအမါန့ၣ်, အမါသနာ်က့အိၣ်ဝဲဒၣ်လီၤအဝၤလီၤဒုး အဝၤအီၤဒုးတၢ်အိၣ်လီၤသ့ၣ်ခိၣ်ဒီး အမါသနာ်က့ဒီးအိၣ်ဝဲဒၣ်အသ့ၣ်ခိၣ်န့ၣ်, တဘျီဒုး အိၣ်ဝဲမၤဝဲဒၣ်ဖဲသ့ၣ်ခိၣ်စ့ဝဲန့ၣ်, မၤဝဲဒၣ်န့ၣ်လါယဲလီၤဒုး ပှၢ်လဲၤဃ့စ့ဒီးသ့ၣ်ခိၣ်ဒုးဟ့ၣ်ဒုးအီၤယဲလီၤနီၤ. ဒီးဖဲလီၤဒုးဒီးတၢ်အဝဲဟဲအိၣ်ဒီးသ့ၣ်ခိၣ်န့ၣ်ဒုး အနံၣ်ဒီးအနံၣ်ယဲလံဒီး, ဒီးသ့ၣ်ခိၣ်သနာ်က့ဒုး အစ့ဒီးအိၣ်ယဲနီၤ, ဒီးဟ့ၣ်ဒုးဝဲဒၣ်ပျဲၢ်ဒီးဟ့ၣ်ဒုးဝဲလၢအကၢနီၤ, အပျဲၢ်စ့ဒုး အိၣ်ယဲလီၤလၢအအိၣ်န့ၣ် ကအိၣ်ထီၣ်ဘးလၢတကလီၢ်တကလီၢ်ဘျဲၣ်ညါနီၤ. သနာ်က့ဒုးဟ့ၣ်ဒုးဝဲဒုးတဘျီမးတမၢခံမၢ, တဘျီမးလွံၢ်မၢယဲၢ်မၢလီၤနီၤ, ဟ့ၣ်ဒုးဝဲတအါဘၣ်နီၤ. ဒီးဖးယံာ်ဖးယံာ်မးတၢ်ဟ့ၣ်ဒုးအီၤတဘျီလီၤနီၤ. ဒီးဖဲလီၤဒုးဒီးအတၢ်န့ၣ်ဒုး အဝဲအိၣ်ဝဲဒၣ်လီၤအမါယံာ်ထီၣ်ယံာ်ထီၣ်လီၤဒုးဒီး အမါသနာ်က့န့ၣ်ဒၢညီယဲလီၤနီၤ. တုၤမ့ၢ်လၢအမါဒၢဒၢဒၢအတၢ်လါအါထီၣ်လီၤဒုး ဖဲဆၢကတီၢ်ဒုးဒီး အမါန့ၣ်အဖိအိၣ်ယဲလီၤနီၤ. တုၤမ့ၢ်လၢအမါဖိအိၣ်ဒီးတဘျီဒုး ဖဲလီၤဒုးဒီး အတၢ်န့ၣ်ဒုး အတၢ်ကဲညီဒၣ်လၢပိာ်ခွါဝဲနီၤ. တုၤမ့ၢ်လၢအမါဖိပိာ်ခွါလီၤဒုး ဒီမါဝၤခံဂၤန့ၣ်ဒုး အဲၣ်ဝဲဖိခွါတပှၢ်နီၤ. ပှၢ်အဲၣ်ဝဲလဲၤကိးယဲလီၤနီၤ. ပှၢ်ဖဲလီၤဒုးဒီး အတၢ်န့ၣ်ဒုး အိၣ်ထီၣ်ဒီးဝဲဒၣ်ဖဲသ့ၣ်ခိၣ်တဂၤန့ၣ်အိၣ်န့ၣ်, အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုး ပှၢ်လဲၤဃ့ဝဲစ့နီၤ. အသ့ၣ်ခိၣ်ဟ့ၣ်ဒုးအီၤ တဘျီတမၢ, တဘျီခံမၢ, ပှၢ်သနာ်က့ဒုးမၤဝဲတဘၣ်ဘၣ်နီၤ. ဒ်သ့ၣ်ခိၣ်ဟ့ၣ်ဒုးအီၤအသိးဒီး အဝဲဟဲက့ၤအီၣ်ဝဲလီၤအဖိမါယဲလီၤ. ပှၢ်ဖဲလီၤဒုးဒီး အတၢ်အိၣ်ဒီးအိၣ်ဒီးဝဲလီၤသ့ၣ်ခိၣ်တဂၤန့ၣ် ယံာ်ထီၣ်ယံာ်ထီၣ်လီၤဒုးဒီး ဖဲလီၤဒုးအဖိခွါန့ၣ် န့ၢ်ညီလၢ 3 နံၣ်လီၤ. တုၤမ့ၢ်လၢအဖိခွါန့ၢ် 3 နံၣ်လီၤဒုး ဖဲလီၤဒုးဒီး အတၢ်တဲတၢ်ပိၢ်န့ၣ်ဒုး မ့မ့ၢ်လၢအမါတခီဒီး အမိၢ်သံဧဲနီၤ. တုၤမ့ၢ်လၢအမိၢ်သံလီၤဒုး ဖဲလီၤဒုးဒီး အဝဲတဲဝဲနီၤ. အဝဲတဲဝဲအဝၤန့ၣ်, တဲဖုဘှၢ်ဧၢတဲ, ဒီးနလဲၤဃ့ဝဲသ့ၣ်ခိၣ်စ့ထံၣ်မးနီၤ, ဒီးပကက့ၤလီၤလၢပမိၢ်, ဘၣ်မနုၤအဃိလဲၣ်န့ၣ် ပမိၢ်ဒီးသံလံအဃိန့ၣ်ဒုး ပကက့ၤမၤဘူၣ်အီၤက့ၤနီၤ. ပှၢ်ဖဲလီၤဒုးဒီး အဝၤသနာ်က့လဲၤဃ့ဝဲသ့ၣ်ခိၣ်စ့န့ၣ်, လဲၤဃ့လီၤဒုးဒီး ဖဲလီၤဒုးအသ့ၣ်ခိၣ်န့ၣ် ဟ့ၣ်ဒုးအီၤတကလးလီၤနီၤ. ဒီးဟ့ၣ်ဒုးအီၤတကလးန့ၣ် ပှၢ်ဟ့ၣ်ဒုးလၢတၢ်ပံဒံအပူၤအံၤလီၤနီၤ. ဒီးဖဲလီၤဒုးဒီး ပှၤဟ့ၣ်ဒုးတကလးဒီး တတဲအါတဲကါအံၤဘၣ်. ဒီးအဝဲဟဲက့ၤဟ့ၣ်ဒုးဝဲအမါန့ၣ်, ဟဲက့ၤဟ့ၣ်ဒုးဝဲအမါလီၤဒုးဒီး ဖဲလီၤဒုး အတၢ်န့ၣ်ဒုး ဒီမိၢ်ဝၤခံဂၤသၢဂၤန့ၣ်နီၤ, ဒီမိၢ်ဝၤဒီဖိမိၢ်လၢ်န့ၣ်သုနီၤ, အဝဲက့ၤလီၤဝဲဒၣ်လၢအသဝီန့ၣ်, က့ၤလီၤဝဲဒၣ်လၢအသဝီလီၤဒုး ဖဲလီၤဒုးဒီး က့ၤမၤဘူၣ်ဝဲဒၣ်အမိၢ်လီၤဒုးဒီး အတၢ်န့ၣ်ဒ့ၣ်ထီၣ်ကမၣ်ထီၣ်လီၤဘၣ်နီၤ. တုၤမ့ၢ်ဒ့ၣ်ထီၣ်ကမၣ်ထီၣ်လီၤဒုး ဖဲလီၤဒုးဒီး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘှၢ်ဧၢတဲ, အံၤဒုးက့ၤထီၣ်ဆိနီၤမးတဲ, က့ၤထီၣ်ဟံးက့ၤစ့လၢသ့ၣ်ခိၣ်န့ၣ်တဲ, ဘၣ်မနုၤအဃိလဲၣ် သးဝဲဒၣ်သးကအိၣ်ခိးနၤဖဲလီၤ ဘၣ်သ့ၣ်န့ၣ် နက့ၤထီၣ်ဟံးစ့မ့ၢ်န့ၢ်လီၤဒုးဒီး ဟဲက့ၤလီၤဒုးဒီး ပတလဲၤထီၣ်လီၤဘၣ်နီၤ. ပှၢ်ဖဲလီၤဒုးအဝၤသနာ်က့တဲမးအံၤလီၤ, တဲဒၣ်အၢတဲ မုၢ်ဘှၢ်ဧၢတဲ, ဒီးပက့ၤထီၣ်ဒီးပက့ၤဒ်သိးသိး ပဟဲက့ၤဒီးပဟဲက့ၤဒ်သိးသိးယါနီၤ. ဒီးဖဲလီၤဒုးဒီး ဒီမိၢ်ဝၤခံဂၤန့ၣ်ဒီး ကနၣ်ဒီးဘၣ်လီၤသးနၢ်ယံၤ, ဒီးက့ၤထီၣ်ဝဲန့ၣ်, ဒီးတကးဒံးဘၣ်န့ၣ် လၢအဝဲက့ၤမၤဘူၣ်အမိၢ်ဒုးဒီး အကမၣ်ထီၣ်လီၤဝဲန့ၣ်နီၤ. ဒီးဖဲလီၤဒုးဒီး အဝဲဟဲက့ၤထီၣ်ဝဲဒၣ်လၢ ယိၤကီၢ် ဟဲက့ၤထီၣ်တုၤလီၤဒုး အိၣ်ဒီးလီၤသ့ၣ်ခိၣ်တဂၤန့ၣ်လီၤနီၤ. အိၣ်ဝဲဒၣ်လီၤသ့ၣ်ခိၣ်တဂၤန့ၣ်လီၤဒုး အိၣ်ဝဲ က့ၤထီၣ်တုၤဒီး အိၣ်အိၣ်လီၤဒုးဒီး အဝဲလဲၤဃ့ဒီးဝဲဒၣ်သ့ၣ်ခိၣ်စ့နီၤ. တဲဒၣ်သ့ၣ်ခိၣ်ဧၢ တဲသးက့ၤမၤဘူၣ်သးမံၤပှၢ်ဒုး သးစ့တယၢၤဘၣ်နီၤ. အဃိန့ၣ်ဒုးဒီး မ့ၢ်နကဟ့ၣ်ဒုးလီၤဒီးသးနီၣ် လွံၢ်မၢယဲၢ်မၢတကလးနီၤ. ဒီးဖဲလီၤဒုးပှၢ်သ့ၣ်ခိၣ်ဒုး တဲဝဲန့ၣ်နီၤ, တဲဒၣ်အၢတဲ ဒီး လၢလၢဟီဒုး ပလဲၤဆါတၢ်တန့ၢ်ဒံးယဘၣ်နီၤ, လဲၤဆါတၢ်မ့ၢ်န့ၢ်အီၤဒုးဒီး ကဟ့ၣ်ဒုးနၤယါ. ဒီးဖဲလီၤဒုးဒီး အဒၣ်န့ၣ်ဒုး အသ့ၣ်ခိၣ်တဟ့ၣ်ဒုးအီၤဒံးဘၣ်နီၤ. ဒီးမၤလီၤတဘျီဒီး အဝဲလဲၤဃ ဒီးဝဲနီၤ, လဲၤဃ့ဒီးဝဲလီၤဒုး ဖဲလီၤဒုးဒီး သ့ၣ်ခိၣ်န့ၣ်ဟ့ၣ်ဒုဒီး ခံမၢသၢမၢလီၤဒုးဒီး ပှၢ်ဖဲလီၤဒုး အဝဲဟဲက့ၤဟ့ၣ်ဒုဒီးအမါဒီး ဟဲက့ၤဟ့ၣ်ဒုအမါလီၤဒုးဒီး ဖဲလီၤဒုး အတၢ်န့ၣ် အမါဆှၢလီၤန့ၢ်ဝဲလၢ အကမၣ်သ့ၣ်န့ၣ်မးနီၤ, ဒီးသနာ်က့န့ၣ် အကမၣ်မးတတိၤဘၣ်, တကးဒံးဘၣ်န့ၣ် အမါဒီးအဖိမးတအီဘၣ်ဘၣ်နီၤ, တဘျီန့ၣ်ဒုး ပှၢ် အမါဒုးတဲညီယလီၤ, အမါတဲအီၤဒီး ဖုဘှၢ်ဧၢ, ဒီးနမၤတၢ်နသ့ၣ်ခိၣ်တဂၤဒုး အနံၣ်ဒီးအနံၣ်လၢနဖိသၣ်ခွါလံၤလံၤဒီး နအိၣ်ဒီးနသ့ၣ်ခိၣ်တဂၤအံၤဒီး နသ့ၣ်ခိၣ်တဂၤအံၤဒီး နစ့ဒုးကအိၣ်ပာ်လၢအအိၣ်ဝဲဒီဒူၣ်လံသၢ, ဒီးဖဲဒုးဒီး နလဲၤဃ့တဘျီမးဟ့ၣ်ဒုးမးနတမၢခံမၢ, ဃ့တဘျီမးဟ့ၣ်ဒုးနတမၢခံမၢ ဘၣ်မနုၤလဲၣ်နီၤ, ဒီးဖဲလီၤဒုး အဝဲတဲဝဲအမါအံၤလီၤ တဲတသ့ၣ်ညါယဘၣ်နတဲ, ဒီးဖဲလီၤဒုး အတၢ်န့ၣ်ဒုး ပှၢ်အမါသနာ်က့ဒီးသးဘၣ်ဖှီၣ်ယဲနီၤ, ပှၢ်အဝၤသနာ်က့ဒီးသးဘၣ်ဖှီၣ်ယဲလီၤ, ဘၣ်မနုၤအဃိလဲၣ်န့ၣ် တၢ်ကအီၣ်ကအီဂ့ၤ တၢ်ကပှ့ၤအီၣ်တၢ်မးကျိၣ်စ့တအိၣ်လီၤဘၣ်အဃိန့ၣ်, ပှၢ်ဖဲလီၤဒုးဒီးအတၢ်န့ၣ်ဒုး မ့မ့ၢ်လၢအမါတခီဒုး အဝဲတဲဝဲဒီးအဝၤလံနီၤ, တဲဒၣ်ဖုဘှၢ်ဧၢတဲ ဒီးနလဲၤဃ့ဒီးဆိဝဲတဘျီဒီး, တဘျီဒုးအဝဲလဲၤဒီး လဲၤကွဲဒီးလၢအဖိခွါတဂၤဃ့ဒီးယလီၤနီၤ, လဲၤကွဲဒီးအဖိခွါတဂၤလီၤဒုး အဝဲလဲၤဃ့ဒီးဝဲဒၣ်စ့လၢအသ့ၣ်ခိၣ်တဂၤန့ၣ်အိၣ်န့ၣ်, တဘျီဒုးဒီးပှၢ်အသ့ၣ်ခိၣ်တဂၤန့ၣ် လဲၤဃ့ဝဲဒီးတၢ်တဘျီန့ၣ် သ့ၣ်ခိၣ်ဟ့ၣ်ဒုးလီၤညီယဲၢ်မၢနီၤ, တုၤမ့ၢ်လၢအသ့ၣ်ခိၣ်ဟ့ၣ်ဒုးလီၤယဲၢ်မၢလီၤဒုး ပှၢ်ဖဲလီၤဒုးဒီး အဝဲဟဲက့ၤဟ့ၣ်ဒုးဒီးဝဲအမါန့ၣ် ဟဲက့ၤဟ့ၣ်ဒုးအမါလီၤဒုးဒီး အမါအီၣ်တနီၤစၢလီၤက့ၤဝဲဒီးဝဲအကမၣ်တနီၤနီၤ, တဘျီဒုးပှၢ် လဲၤကွဲကမၣ်လီၤဖိခွါတဂၤလီၤဒုး ပှၢ်ဖိခွါတဂၤန့ၣ် တုၤမ့ၢ်လၢဟဲက့ၤလီၤဒုးန့ၣ်နီၤ, တဲမးအပၢ်မိၢ်လၢအဟၢဖၢဆါနီၤ, ဒီးဖဲန့ၣ်ဆၢကတီၢ်ဒုးန့ၣ် အမါသနာ်က့ဒၢကဒါဒီးသီတဒၢယဲနီၤ, ပှၢ်မ့မ့ၢ်လၢအဖိခွါဒုး တဲဝဲအမိၢ်န့ၣ် တဲပှၢ်သးဖုဖၢဆါသးကိးတကဲဘၣ် တၢ်ဖိသၣ် 3 နံၣ်ဒုးတဲတၢ်ဒီးသ့ထီၣ်လံနီၤ, ပှၢ်ဖဲလီၤဒုး အမိၢ်ဒီးအပၢ်ဒုးဟ့ၣ်ဒုးအီၣ်ကသံၣ်တပှဲၤလီၤ, ဟ့ၣ်ဒုးအီၣ်ကသံၣ်နီၤ, ဒီးဖဲလီၤဒုးဒီးပှၢ်အတၢ်န့ၣ်တကိညၢ်ဘၣ်, တဘၣ်မနုၤအဃိလဲၣ်န့ၣ် ကိညၢ်န့ၢ်ဝဲလဲၣ်နီၤ, လၢလၢန့ၣ်အီၤဒုး တၢ်သ့ၣ်ခိၣ်န့ၣ် မၤဝဲဒၣ်လၢတဲပြဲၢ်နီၤ, ဒီးဖဲလီၤဒုးဒီးပှၢ်အတၢ်န့ၣ်ဒုး အဖိခွါတဂၤန့ၣ်ဒုး ဟၢဖၢဆါလဲၤလိၤနီၤ, ဟၢဖၢဆါလဲၤလိၤ ဟၢဖၢဆါ ဟၢဖၢဆါညါ, ဘျီဒုးဒီး ဖဲလီၤဒုးဒီးအဝဲ အမါန့ၣ်နီၤ တဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢတဲ, နလဲၤထီၣ်စမါနသ့ၣ်ခိၣ်လီၤဒုး ပမၢနသ့ၣ်ခိၣ်လဲၤယိၤပှၤလၢတၢ်ဆါဟံၣ်မးနီၤ, ဘၣ်မနုၤအဃိလဲၣ်န့ၣ် ပဖိခွါတဂၤဒုး ဟၢဖၢဆါဖဲဒုးအီၣ်ကသံၣ်အီၤဒီးတဘၣ်ယံၤဘၣ်နီၤ, ဒီးဖဲလီၤဒုးဒီး ဒီဖိမိၢ်ဒီဖိပၢ်ကျါဒုးဒီး ပုၢ်ထီၣ်ဝဲဒၣ်အဖိခွါလီၤဒုးလဲၤဝဲန့ၣ်, ပှၢ်လဲၤထီၣ်ဝဲဒၣ်လၢအသ့ၣ်ခိၣ်ဟံၣ်လီၤ သ့ၣ်ခိၣ်န့ၣ် စံၣ်ခိၣ်သူအီၤဧဲ, တၢ်သ့ၣ်ခိၣ်အီၤဒုးသ့ၣ်ညါဝဲ ဘၣ်မနုၤအဃိလဲၣ် အသ့ၣ်ခိၣ်မၤအီၤ အသ့ၣ်ခိၣ်မၤအီၤဒီးတဲပြဲၢ်အဃိနီၤ, တဘျီန့ၣ်ဒုးအသ့ၣ်ခိၣ်န့ၣ်သ့ၣ်ညါဝဲသုနီၤ, တဘျီဒုးပှၢ်ဝဲလဲၤကိးသ့ၣ်ခိၣ်သနာ်က့ သ့ၣ်ခိၣ်န့ၣ်တကိးဆၢဘၣ်နီၤ, ပှၢ်ခိးဝဲသ့ၣ်ခိၣ်တကဲတကဲလီၤဒီး အဝဲဟဲက့ၤလီၤဒီးဝဲလၢအဒဲန့ၣ်, ဟဲက့ၤလီၤဒီးဝဲလၢအဒဲလီၤအိၣ်ဒီးဝဲန့ၣ် ပှၢ်အိၣ်ဒီးဝဲလီၤဒုး ဖဲလီၤဒုးဒီး အတၢ်န့ၣ်ဒုး ကအိၣ်ထီၣ်ဘးဖဲတနွံညါနီၤ, ပှၢ်ဖဲလီၤဒုး ဖိသၣ်တဂၤန့ၣ်ဒုး ဘၣ်ကိးဝဲဟၢဖၢဆါဒံးဖးနးညါ, ပှၢ်ဖဲလီၤဒုးတၢ်တနၤန့ၣ်ဒုး ဒ်သိးမုၢ်ဃ့ၢ်လီၤကယီကယီလံနီၤ, တမ့ၢ်မုၢ်ဟါစူၤက့ဘၣ်. သနာ်က့ဒုး ပှၢ်အဖိခွါန့ၣ်တဲဝဲဒၣ်အပၢ်နီၤ, တဲဒၣ်အပၢ်ဧၢတဲ, သးဘၣ်သးလဲၤထီၣ်ဟံၣ်ဆါနီၤတဲ. ဒီးဖဲလီၤဒုးဒီးအပၢ်ဒုးတဲဝဲန့ၣ် အၢ မၤသးလဲၤဒီးလဲၤန့ၣ်နီၤ. ပှၢ်ဖဲလီၤဒုးဒီးအဖိန့ၣ်လဲၤထီၣ်ဟံၣ်ဆါလီၤဒုး အဝဲဟဲက့ၤဝဲနီၤ, ဟဲက့ၤ, အတၢ်န့ၣ်အ့ၣ်ဆါတလီၤယံၤဘၣ်နီၤ, ဟၢဖၢဆါညါန့ၣ် အ့ၣ်ဆါဒီးတလီၤဘၣ်, အ့ၣ်ဆါတလီၤဘၣ်, ဒီးတကးဒံးဘၣ်န့ၣ် အတၢ်န့ၣ်ဒုးဘၣ်သးအ့ၣ်ဆါယံၤနီၤ. ပှၢ်ဖဲလီၤဒုး အတၢ်န့ၣ်ဒုး အ့ၣ်ဆါတလီၤဆံၣ်ဆါလီၤဒုး အဝဲတဲဝဲအပၢ်န့ၣ်တဲ အၢ တဲ သးအ့ၣ်ဆါတလီၤဆံၣ်ဆါတလီၤဘၣ်, သးကက့ၤထီၣ်လၢဒဲပူၤလီၤ. တဘျီဒုးဒီးအပၢ်န့ၣ် ဟဲက့ၤဝဲန့ၣ်, အပၢ်ဟဲက့ၤလီၤဒုး ဖဲလီၤဒုးဒီးအပၢ်န့ၣ်ကၠီၤထီၣ်နီၤ. အပၢ်ကၠီၤထီၣ်လီၤဒုးဒီး အဝဲတဲအပၢ်န့ၣ် ကိးပသူဝဲဖးဒိၣ်န့ၣ်နီၤ. ကိးဝဲဒၣ်ပၢ်ဧၢ တဲဝဲ တၢ်ဖးဒိၣ်တၢ်ဖးသိတဒု တဲဝဲ အတၢ်ဟဲလူၤသး. ပှၢ်ဖဲလီၤဒုးဒီးအပၢ်ဒီးဖုးသံပျီၢ်သံလီၤ. ဒီးဆိကမိၣ်ဝဲဒီးမ့ၢ်ဖိခွါတဘၣ်မနုၤလဲၣ်. ဒီးအဝဲဟဲက့ၤထီၣ်ကၠီၤထီၣ်ဖိခွါ ဟဲက့ၤကရီဝဲန့ၣ်နီၤ. ဟဲက့ၤကရီလီၤဒုး ဖဲလီၤဒုးဒီး အဝဲတဲဒီးအပၢ်လံ တဲဒၣ်ပၢ်ဧၢ တဲ သးက့ၤထီၣ်ဃီလၢသးကစၢ်လီၤတဲ. ဒီးဖဲလီၤဒုးဒီး အဝဲက့ၤထီၣ်ဝဲန့ၣ် အပၢ်ဒုးပိာ်ဝဲခံလၢတၢ်လီၢ်ခံနီၤ. ပှၢ်ဖဲလီၤအဝဲက့ၤထီၣ်တုၤလၢအဒဲပူၤဒီး အဝဲမဲာ်ဘှဲၣ်လီၤဒုး အဝဲကိးပသူမးပၢ်နီၤ. တဲဒၣ်ပၢ်ဧၢ တဲတၢ်ဖးသိတဒု အတၢ်ဖီတံၢ်ယၤသးလံ တဲဝဲ. ပှၢ်ဟီၣ်ကိးပသူလီၤဒုး အတၢ်န့ၣ်မဲာ်ဘှဲၣ်အီၤလိာ် အတၢ်န့ၣ် အဘှ့ၣ်ထီၣ်ဘှ့ၣ်အီၤတုၤညီလၢအသံလီၤနီၤ. ပှၤတုၤမ့ၢ်လၢအသံလီၤဒီး ဖဲလီၤဒုဒီး အပၢ်သနာ်က့ဒီး သူၣ်ဘၣ်ဖှီၣ်သးဘၣ်ဖှီၣ်နီၤ, တၢ်ဖိခွါဖိအိၣ်သၢနံၣ်လံအဃိန့ၣ် ပှၤဘျီဒုဒီး သူၣ်တမုာ်သးတမုာ်လၢၤဘၣ်. တဘျီန့ၣ်ဒုး မ့မ့ၢ်သ့ၣ်ခိၣ်ဒုးသ့ၣ်ညါဝဲလံနီၤ. ဘၣ်မနုၤအဃိလဲၣ် တၢ်အဝဲမၤဝဲ ဖိခွါဒီးတဲပြဲၢ်, တဘျီန့ၣ်ဒုး မ့မ့ၢ်လၢ အဝဲပှၤပၢ်တဂၤန့ၣ်ဒုး အဝဲတသ့ၣ်ညါအံၤဘၣ်နီၤ. တဘျီဒုး တုၤမ့ၢ်ဝါလီၤဒုဒီး အဝဲလဲၤထီၣ်ဝဲလၢသ့ၣ်ခိၣ်န့ၣ် လဲၤတဲသ့ၣ်ခိၣ်ဧၢတဲ အံၤဒုး သးကမၤဘူၣ်ထီၣ်သးဖိခွါတဲ သးစ့တအိၣ်ဘၣ်အဃိန့ၣ်ဒုး မ့ၢ်နဟ့ၣ်ဒုးသးကသ့ဧါနီၤ. တဘျီဒုး ပှၤသူၣ်လိၤသးလိၤအီၤက့နီၤ, အတၢ်ဟ့ၣ်ဒုးဒီး ယဲၢ်မၢဃုမၢဒီးနီၤ. တုၤမ့ၢ်အတၢ်ဟ့ၣ်ဒုးအီၤတဘျီဒုး ဖဲလီၤဒုးဒီး အတၢ်န့ၣ်ဒုး ဟဲက့ၤမၤဘူၣ်ထီၣ်ဒီးဖိခွါနီၤ. မၤဘူၣ်အီၤန့ၣ် ဝဲဘါန့ၢ်ဝဲတၢ်ဝံၤကကနးနးလီၤဒုးဒီး ဖဲလီၤဒုးဒီး ပှၤမၤဘူၣ်အီၤဝံၤလီၤဒုး အမိၢ်အပၢ်ဒုးသးဘၣ်ဖှီၣ်နီၤ. လဲၤခူၣ်လီၤမၤဘၢဝဲဝံၤလီၤဒုး ပှၤဖဲလီၤဒုးဒီး အမိၢ်အပၢ်ဒုး မံတန့ၢ်လၢၤဘၣ်, အီၣ်တဝံၣ်လၢၤဘၣ်, ဆိကမိၣ်ဂ့ၤလီၤအဖိခွါန့ၣ်. ပှၤတဘျီန့ၣ်ဒုး အိၣ်ဒီးဝဲဖဲန့ၣ်ယံာ်ဒီးယံာ်လီၤဒုး ဘျီဒုး အမါဒုးဒၢး, အမါဒုးဒၢးလီၤဒုးဒီး အတၢ်န့ၣ်ဒၢထီၣ်ပှၢ်ထီၣ်လါအါထီၣ်လီၤဒုးဒီး အဖိန့ၣ်အိၣ်ဒီးတဂၤယံလီၤနီၤ. တုၤမ့ၢ်လၢအဖိအိၣ်ဒီးလၢခံတဂၤလီၤဒုး တဘျီန့ၣ်ဒုးဒီး အတၢ်န့ၣ်ဒုးဆံးလီၤနီၤ. ပှၤဖဲလီၤဒုးဒီး အမါဒုးတဲဝဲဝဲနီၤ, တဲဒၣ်ဖုဘှၢ်ဧၢတဲ ပှၤဘၣ်ဒီးပအိၣ်ဖဲဒုးတပ့ၢ်လီၤဘၣ်နီၤ, ဒီးပလဲၤဃ့စ့လၢသ့ၣ်ခိၣ်သ့ၣ်တဖၣ်မ့ၢ်လၢာ်ဒုး ပကက့ၤလီၤအိၣ်က့ၤလၢကီၢ်ပယီၤလီၤ. ပှၤဖဲလီၤဒုးဒီး အဝဲတဲဝဲဒၣ်အဝၤဝံၤလီၤဒုး အဝၤဒုးတဲအီၤယံလီၤနီၤ, အဝၤတဲအီၤအၢယၤ ဒီးသ့ၣ်ခိၣ်တဂၤဒုး ပလဲၤဃ့စ့အီၤတဘျီမး ဟ့ၣ်ဒုးပှၤဖဲတမၢခံမၢ ဒီးပကျိၣ်ပစ့လၢအိၣ်လၢအအိၣ်ကျါဒုး ဘၣ်ဒီးတဟ့ၣ်ဒုးလၢာ်လီၤပှၤဘၣ်နီၤ. ဒီးဖဲလီၤဒုးဒီး အဝဲတဲဝဲအဝၤယံလီၤ, တဲအၢတဲ နသ့ၣ်ခိၣ်တဂၤဒီး နဟဲအိၣ်လီၤဒီးအနံၣ်ဒီးအနံၣ်လံဒီး ပလဲၤဃ့က့ၤစ့တဘျီမး ဟ့ၣ်ဒုးပှၤဖဲတမၢခံမၢလီၤ. မ့ၢ်ပကဘၣ်မၤ ပကဘၣ်အီၣ်ဒ်လဲၣ်နီၤ. တဘျီဒုးဒီး အဝၤဒုးတဲဝဲယံလီၤ, အဝၤတဲအီၤမုၢ်ဘှၢ်ဧၢ, သူၣ်ဆ့သးဆ့တဂ့ၤနီၤ. ဒီးဖဲလီၤဒုးဒီး အဝဲ တယံာ်တမီၢ်ဘၣ်လီၤဒုး အဝၤသနာ်က့န့ၣ် လဲၤထီၣ်ဃ့ဒီးဝဲစ့လၢအသ့ၣ်ခိၣ်ယံလီၤနီၤ. လဲၤထီၣ်ဃ့ဒီးဝဲစ့လၢအသ့ၣ်ခိၣ်လီၤဒုး အတၢ်န့ၣ်ဒုး တၢ်ဖိဆံးအိၣ်ယါလီၤဒုးဒီး အသ့ၣ်ခိၣ်န့ၣ်ဟ့ၣ်ဒုးအီၤယံလီၤ. အသ့ၣ်ခိၣ်ဟ့ၣ်ဒုးအီၤကဘၣ်ဖဲခံမၢသၢမၢလီၤနီၤ. တဘျီဒုးဒီး အဝဲဟဲက့ၤအီၣ်ဝဲလီၤအဖိလီၤအမါန့ၣ် ပှၤတၢ်န့ၣ်ဒုး အိၣ်ဒီးယံာ်ထီၣ်ယံာ်လီၤဒုး ပှၤအမါဒုး အိၣ်ဝဲဖဲန့ၣ် အိၣ်ဝဲတမုာ်လၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပှၤသ့ၣ်ညါထီၣ်ဝဲသ့ၣ်ခိၣ်တဂၤအံၤ ဂ့ၢ်စဲးဖိစဲးဖိလံဘၣ်ဒီး တဘျီဒုးအမါန့ၣ်တဲဝဲအဝၤန့ၣ် တဲဖုဘှၢ်တဲ တၢ်တဘျီဒုးတဲ ပဖိဒီးဒိၣ်ထီၣ်လံအဃိန့ၣ်ဒုး ဒီးပကလဲၤဃ့က့ၤစ့မးနီၤ, လဲၤဃ့က့ၤမ့ၢ်န့ၢ်ဒုး ပကက့ၤလီၤအိၣ်က့ၤလၢကီၢ်ပယီၤလီၤ. ပှၤဖဲလီၤဒုးဒီး အဝၤသနာ်က့တဲမးလီၤ. အၢတဲ ဒီးသ့ၣ်ခိၣ်တဂၤဒုးအိၣ်လီၤဒီးအိၣ်ဘျဲထီၣ်လံမး, ဘၣ်မနုၤအဃိလဲၣ်န့ၣ် စးလၢဟဲအိၣ်လီၤအီၤန့ၣ် ဒီးမ့ၢ်လဲၤဃ့က့ၤန့ၣ် ဟ့ၣ်ဒုးထဲတမၢခံမၢလီၤ. ပှၤဖဲလီၤတၢ်ယိၤမၠီသူၣ်က့ၣ်သးက့ၣ်ရၣ်နီၤ, ဒီးဖဲလီၤဒုးဒီး အတၢ်တဲတၢ်ပိၢ်န့ၣ်ဒုး အဝဲအဖိအန့ၣ်ဒုး ကအိၣ်ဒီးလၢတနံၣ်လံနီၤ. ဒီးဖဲလီၤဒုး အဖိအန့ၣ်ကအိၣ်ဖဲတနံၣ်လီၤဒုး ပှၤဖဲလီၤဒုး အဝၤန့ၣ်ဒုး လဲၤထီၣ်ဃ့က့ၤလံနီၤ လၢသ့ၣ်ခိၣ်န့ၣ်, ဒီးလဲၤထီၣ်တဲဒၣ်သ့ၣ်ခိၣ်ဧၢတဲ ဒီးဟ့ၣ်ဒုးလီၤဂ့ၤကွၢ်မၤသးစ့နီၣ်ယဲၢ်ကလးမးနီၤ. ဘၣ်မနုၤအဃိလဲၣ်န့ၣ် ခဲခါဒုး သးအိၣ်လီၤနၤဒီးလၢသးဖိသၣ်ခွါလံၤလံၤတုၤလၢသးထီၣ်ဖိခံဂၤဒုးဒီးနကြၢးဟ့ၣ်ဒုးသးစ့ကယဲၢ်ကလးမးနီၤ. ဒီးနမ့ၢ်ဟ့ၣ်ဒုးသးလီၤဒုးဒီး သးက့ၤလီၤလီၤဒုး သးတဟဲထီၣ်လီၤယဘၣ်နီၤ. ပှၤအဝဲလဲၤတဲလၢက့ၤလီၤတဟဲထီၣ်ဘၣ်လီၤဒုး အသ့ၣ်ခိၣ်န့ၣ်ဆဲးထီၣ်နၢ်ရီဒီး တုၤမ့ၢ်လၢသ့ၣ်ခိၣ်ဆဲးထီၣ်နၢ်လီၤဒုး အသ့ၣ်ခိၣ်ဆိကမိၣ်ဝဲဝဲဒုးကဲထီၣ်ဘၣ်နီၤ. အဝဲမ့ၢ်က့ၤအီၤဒုးတဟဲထီၣ်မၤန့ၣ်တၢ်ယဘၣ်နီၤ. ပှၤဖဲလီၤဒုးဒီး အသ့ၣ်ခိၣ်န့ၣ်ဆီၣ်ဘှါလံနီၤ. အသ့ၣ်ခိၣ်တဲအီၤအၢ ဒီးနလိၣ်ဘၣ်သးစ့န့ၣ် သးကဟ့ၣ်နၤနီၤ. ဒီးနမ့ၢ်က့ၤအီၤဒုးဒီးဟဲထီၣ်သ့နီၤ. ဒီးဖဲလီၤဒုးဒီး အဝဲတဲသ့ၣ်ခိၣ်လီၤအၢတဲ ဒီးပက့ၤကွၢ်တၢ်လၢန့ၣ်ယါနီၤ. ပက့ၤကွၢ်ဒီး ပမ့ၢ်ဘၣ်ဟဲထီၣ်ဒီးပဟဲထီၣ်ယါနီၤ. ပှၤဖဲလီၤဒုးဒီး အသ့ၣ်ခိၣ်သနာ်က့ဒီး ကနၣ်ဒုးဘၣ်နၢ်လီၤ. ဖဲလီၤဒုးဒီး အသ့ၣ်ခိၣ်ဒုးတဲအီၤနီၤ. သ့ၣ်ခိၣ်တဲအီၤဒီး ဟ့ၣ်ဒုးနၤစ့လၢ ယဲၢ်ကလးဒီး ဟ့ၣ်ဒုးနၤတအိၣ်ဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ပဆါဘုသ့ၣ် ပဆါပဲပိာ်သ့ၣ်တလၢာ်ဒံးဘၣ်အဃိန့ၣ်ဒုး စ့ဒုးတတုၤဖှိၣ်ခဲလၢာ်ဒံးဘၣ်နီၤ. သနာ်က့မ့ၢ်တုၤဖှိၣ်ခဲလၢာ်လီၤဒုးဒီး သးကတဲကျၢၤနၤဒီး သးကဟ့ၣ်ဒုးနၤယလီၤနီၤ. တဘျီန့ၣ်ဒုး အဝဲအဟ့ၣ်ဒုးလီၤက့ၤအပျဲၢ်န့ၣ် ဖဲခံမၢသၢမၢ ခံမၢသၢမၢတဘျီန့ၣ်ထဲထဲန့ၣ်လီၤနီၤ. ဒီးဖဲလီၤဒုးဒီး အပျဲၢ်သနာ်က့ဟဲက့ၤကၠီၤဟ့ၣ်ဒုးဝဲအမါ ထဲထဲန့ၣ်ယလီၤနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒုး အိၣ်ဒီးဝဲဒၣ် အါလါအါလါလီၤဒုး အဝဲလဲၤထီၣ်ဃ့ဒီးလံနီၤ. လဲၤထီၣ်ဃ့ဒီးတဘျီဒုး ဖဲလီၤဒုး တၢ်တဘျီန့ၣ်ဒုး အသ့ၣ်ခိၣ်န့ၣ်တဲအီၤနီၤ. အသ့ၣ်ခိၣ်န့ၣ်တဲအီၤလၢအံၤဒုး ဒီးသးလဲၤဆါတၢ်မ့ၢ်န့ၢ်ဒုးဒီး သးကဟဲက့ၤဟ့ၣ်ဒုးနၤလီၤ. သနာ်က့တလိၣ်သူၣ်ကိၢ်သးဂီၤဘၣ်. ပှၢ်သ့ၣ်ခိၣ်ဒုးတဲတၢ်မုာ်တပှၢ်လီၤ ဖဲန့ၣ်ဆၢကတီၢ်ဒုး. ဒီးဖဲလီၤဒုးဒီး အဝဲတဲအၢန့ၣ်တဲ ဒီးနလဲၤဆါတၢ်မ့ၢ်န့ၢ်လီၤဒုးဒီး ဟဲက့ၤဟ့ၣ်သးနီၤ. ဘၣ်မနုၤအဃိလဲၣ်န့ၣ် သးဝဲသနာ်က့ဒုး သးဂဲၤဆိကမိၣ်ဒုး သးက့ၤလီၤလၢကီၢ်ပယီၤလီၤ သးတဟဲက့ၤထီၣ်လီၤယဘၣ်နီၤ. ပှၢ်ဖဲလီၤဒုးဒီး အသ့ၣ်ခိၣ်ဒုးဆိကမိၣ်ဝဲပံၢ်ဘၣ်ဒၣ်အံၤဒုး ပှၤသ့ၣ်ခိၣ်ညါက့ၤသူၣ်က့ၣ်သးက့ၣ်တဲာ်ဒၣ်. တဘျီန့ၣ်ဒုး ပှၤသ့ၣ်ခိၣ်န့ၣ် ဆီတပှၢ်လီၤနီၤ. အသ့ၣ်ခိၣ်န့ၣ်ဆီဆီဆီလီၤဒုး ပှၢ် အသ့ၣ်ခိၣ်တဲအီၤ နမ့ၢ်က့ၤဒုး ဟဲထီၣ်သုနီၤ, နတဟဲထီၣ်ဘၣ်ဒုး ပှၤမၤန့ၢ်တၢ်အိၣ်လီၤနီတဂၤဝဲလဲၣ်. ပှၢ်သ့ၣ်ခိၣ်ဒုးဆီမုာ်တပှၢ်. ဒီးဖဲပှၤဆီခါဒုး အဝဲသနာ်က့ဒုးတဲဝဲနီၤ, ဒီးမ့ၢ်သ့ဒုး သးကဟဲထီၣ်က့ၤဖဲသးတဂၤလီၤနီၤ. သနာ်က့သးဖိဒီးသးမါဒုး သးကက့ၤပာ်တီၢ်လၢကီၢ်ပယီၤလီၤနီၤ. ပှၢ်ဖဲလီၤဒုးဒီး အသ့ၣ်ခိၣ်ဒုးဒွးဝဲဘၣ်ယံၤနီၤ. ဘၣ်မနုၤအဃိလဲၣ်န့ၣ် ပှၢ်ဖဲလီၤဒုးအတၢ်န့ၣ်ဒုး အိၣ်ဒီးဝဲဒၣ်လီၤသ့ၣ်ခိၣ်န့ၣ် ယံာ်ထီၣ်ယံာ်လီၤဒုး အဝဲလဲၤဃ့ဒီးစံလီၤတဘျီလံနီၤ. လဲၤဃ့ဒီးစံလီၤဒုး ပှၢ်သ့ၣ်ခိၣ်တၢ်တဘျီန့ၣ်ဒုး အတၢ်လံၣ်အီၤဒီးယံာ်လံ. အတၢ်လံၣ်အီၤလီၤဒုး ဖဲလီၤဒုး အသ့ၣ်ခိၣ်န့ၣ်တဲအီၤနီၤ. သ့ၣ်ခိၣ်တဲအီၤအံၤဒုး တၢ်တနံၤဒုး သးကလဲၤဆါဝဲပဲပိာ်နီၤ. တၢ်လဲၤဆါပဲပိာ်မ့ၢ်န့ၢ်ဒုးဒီး သးကလဲၤဆှၢလီၤန့ၢ်နစ့ခဲမဟါနီၤ. တဘျီန့ၣ်ဒုးဒီး အဝဲဆိကမိၣ်ဝဲ သ့ၣ်ခိၣ်ယိသ့ၣ်ခိၣ်တီယံၤန့ၣ်နီၤ, ဒ်သိးဝဲအသကိးဖးထီတဂၤန့ၣ်န့ၣ်နီၤ, တၢ်သ့ၣ်ခိၣ်ဒုးညါ ယိၤသ့ၣ်ခိၣ်ညါ ယိၤသ့ၣ်ခိၣ်န့ၣ် မၤလံၣ်မၤလီအီၣ်တၢ်လဲၤလဲၤလီၤနီၤ. တဘျီန့ၣ်ဒုးဒီး အဝဲနာ်အီၣ်ဝဲဒၣ်သ့ၣ်ခိၣ်လီၤဒုးဒီး အဝဲက့ၤလီၤအိၣ်ခိးဝဲဒၣ်သ့ၣ်ခိၣ်လၢအဒဲန့ၣ်, ဒီးဖိဒီးမိၢ်သၢဂၤန့ၣ်, ဒီးအိၣ်ဝဲဒၣ်လၢအဒဲလီၤဒုး ဖဲလီၤဒုးဒီး တုၤလီၤလၢမုၢ်ဟါလီၤမုၢ်နၤ တၢ်တဲတၢ်ပိၢ်န့ၣ်ဒုး ကဘၣ်လၢဖးဖီမုၢ်တကွၢ်မုၢ်ညါနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး အသ့ၣ်ခိၣ်လဲၤလီၤလီၤဒုး အသ့ၣ်ခိၣ်န့ၣ်ခးသံမး အဒီမိၢ်ဝၤခံဂၤန့ၣ်လၢာ်ကၠီန့ၣ် ပှၢ်တုၤမ့ၢ်လၢအသ့ၣ်ခိၣ်ခးသံအီၤလီၤဒုး မ့မ့ၢ်လၢအဖိတဂၤဒုး တၢ်တကျၢၤဝဲနီတမံၤမံၤဒီး အသ့ၣ်ခိၣ်ဒုးခးသံဝံၤဒီးက့ၤထီၣ်ဝဲဒၣ်လၢအဟံၣ်န့ၣ်နီၤ. ပှၢ်မ့မ့ၢ်လၢအဖိဆံးတဂၤန့ၣ်ဒုး တကျၢၤတကျါနီတမံၤမံၤဘၣ်န့ၣ် ဟီၣ်ဝဲလဲၤကိးန့ၣ်, ဒီးအီနူၢ်အီၤဒီးအီဝဲတသ့လီၤနီၤ. ဒီးကဲပၠးဖဲအမိၢ်ပၢ်သွံၣ်ဒီဒူၣ်အဃိန့ၣ်ဒုး ပှၢ် ဖဲလီၤဒုးဒီး အဖိသၣ်န့ၣ် ပှၤနၢ်ဟူ ပှၤအိၣ်ဖဲဒဲကပိာ်ဒဲကပၤနီၤန့ၣ်ဒုး ပှၤနၢ်ဟူဝဲဒၣ်ဖိသၣ်ဃီနီၤ. သနာ်က့မုၢ်ဟါတၢ်ခံးအဃိန့ၣ်ဒုး ပှၤတလဲၤကွၢ်ဘၣ် ပှၤဆိကမိၣ်လၢဖိသၣ်ဒုး ဘၣ်သးအီနူၢ်အဃိန့ၣ်ဒုးဒီး အဝဲဂဲၤထၢၣ်ဟီၣ်ဒါလီၤနီၤ. ပှၤတလဲၤကနၣ်ဃုာ်ဘၣ်, ပှၤတလဲၤကွၢ်ယံၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်ဖိသၣ်အီၤဒုးတဘျီတခီၣ် အဝဲဂဲၤထၢၣ်ဟီၣ်ယါန့ၣ်အိၣ်ယံၤနီၤ. တဘျီန့ၣ်ဒုး ပှၢ်ဖိသၣ်န့ၣ် ဟီၣ်ဟီၣ်ဟီၣ်တကဲန့ၣ် အိၣ်ဘှံးနီၤ. ပှၢ်တၢ်န့ၣ်ဟီၣ်နီၤ, ဟီၣ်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 တကဲန့ၣ် မံခ့ဖိသၣ်န့ၣ် အဝဲလီၤဘဲလၢအနူၢ်န့ၣ်နီၤ. ပှၢ်ဖဲလီၤဒုးန့ၣ် အတၢ်န့ၣ်ဒုးဟီၣ်ညါန့ၣ် ဟီၣ်ဟီၣ်ဟီၣ်တုၤညီမးလၢမုၢ်ဝါနီၤ. အတၢ်န့ၣ်ဟီၣ်အိၣ်ဘှံးဟီၣ်အိၣ်ဘှံးန့ၣ် မုၢ်ဝါန့ၣ်အီၤဘၣ်န့ၣ်, တုၤမ့ၢ်လၢမုၢ်ဝါလီၤဒုး ဖဲလီၤဒုးဒီး အတၢ်န့ၣ်ဒုးလၢဒဲကပၤနီၤ, ဖုသးပှၢ်တဂၤက့ လၢဒဲကပၤန့ၣ် ပှၢ်နၢ်ဟူအီၤဝဲဒၣ်ဒီး ဖိသၣ်တဂၤဒီးဟီၣ်မးတဘၢဘၢဒီတနၤကျၢၤနီၤ, မ့ၢ်အဘၣ်မနုၤလဲၣ်နီၤ. ပှၢ်ဖဲလီၤဒုး အဝဲဆိကမိၣ်ဝဲဒီး တထံၣ်ပှၤဒီမိၢ်ဝၤခံဂၤသီၣ်သီၣ်သဲသဲအကလုၢ်ဒီး အကထါတသီၣ်နီတမံၤမံၤ, တနၢ်ဟူတၢ်သီၣ်ကျ့တၢ်သီၣ်ကျါနီတမံၤမံၤ, ဒီးခဲဂၤဒုးအဖိတဂၤဒီးဟီၣ်မးဒီတနၤကျၢၤညါ, မ့ၢ်အမၤယဲၢ်ဝဲဒ်လဲၣ်နီၤ. တဘျီန့ၣ်ဒီး အဝဲကထီၣ်ခံဒီး တၢ်မုၢ်အီၤဒီးဝါထီၣ်သူလ့ၤသူလ့ၤလံဒီး တဘျီဒီးအဝဲလဲၤဃီၤဝဲန့ၣ်နီၤ, လဲၤဃီၤဝဲဒၣ်လၢပှၤဒဲန့ၣ်, တုၤမ့ၢ်လဲၤဃီၤဝဲဒၣ်လီၤဒီး အဝဲကွၢ်လီၤဆိဝဲဒၣ်လၢပှၤဒဲဖီလာ်န့ၣ်, ထံၣ်ပသ့ၣ်ဒံးဝဲဒၣ်ပှၤသွံၣ်န့ၣ် လီၤမးတကလီတကလီန့ၣ် ပှၢ်ဝဲဖုးဘၣ်သးယလီၤနီၤ. ဝဲဆိကမိၣ်ဝဲဒၣ်အံၤအံၤအံၤဒုးမ့ၢ်ဘၣ်မနုၤလဲၣ်နီၤ. တဘျီန့ၣ်ဒုးဒီး အဝဲလဲၤထီၣ်ကွၢ်ဝဲဒၣ်ဖိသၣ်တဂၤနီၤ. ဝဲကွၢ်ဒုး ပှၤမိၢ်အပၢ်ခံဂၤဒုးသံခံဂၤလၢာ်လံ. မ့မ့ၢ်လၢအဖိတဂၤန့ၣ်ဒုး ဟီၣ်မးန့ၣ် ဟီၣ်ဟီၣ်ဟီၣ်မံခ့ဘၣ်သးနီၤ. ဟီၣ်ဟီၣ်ဟီၣ်မံခ့ဘၣ်သးန့ၣ် အတၢ်န့ၣ်ဟီၣ်တကဲဟီၣ်တကီ, ဒီးလဲၤကွၢ်ဒီးအဖိသၣ်တဂၤန့ၣ်ဒုး ကဲဖဲအမိၢ်ပၢ်သွံၣ်န့ၣ်နီၤ. ဒီးကးဒံးဘၣ်န့ၣ် ပှၢ်ဖိသၣ်တဂၤဒုး ကဲတၢ်သွံၣ်တၢ်သွဲမးဒီတဂၤအဃိန့ၣ်ဒုး အဝဲလဲၤဟံးထီၣ်ဝဲဒၣ်ဖိသၣ်တဂၤလီၤဒုးဒီး ဒီးလဲၤစံၣ်တဲဒၣ်ပှၤဒဲကပိာ်ဒဲကပၤလၢအဂုၤအဂၤကျါနီၤ. တဲဒၣ်အၢ တဲသုလဲၤကိးပှၤဖိသၣ်တဂၤအမိၢ်ပၢ်န့ၣ် တဲ ဒီးအဘၣ်မနုၤလဲၣ် တဲ မ့ၢ်အသ့ၣ်ခိၣ်ဟဲမၤသံအီၤ ဟဲခးသံအီၤဒီး တသ့ၣ်ညါဘၣ် တဲ သုလဲၤကွၢ်ကွၢ်တထံၣ် တဲ သံလံနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု ပှၤဒဲကပိာ်ဒဲကပၤလးန့ၣ်ဒုဒီး အဝဲဟဲဝဲယဲန့ၣ်နီၤ. တုၤမ့ၢ်ဝဲဒဲကပိာ်ဒဲကပၤလးန့ၣ် ဟဲဘျီဒု ပှၢ်ဝဲကွၢ်ညါအံၤအံၤ အဝဲဒု ဖိသၣ်ဒီးတၢ်န့ၣ်ဆ့ကီၢ်ဖိနီၤ, ဒီးအမိၢ်ပၢ်ခံဂၤဒီးသံမးခံဂၤလၢာ်. ပှၢ်ဖဲလီၤဒုဒီး ဖုသးပှၢ်တဂၤန့ၣ် ဟီဒု ဟံးထီၣ်ဝဲဒၣ်ပှၤဖိလီၤဒုဒီး က့ၤမၤကဆှီက့ၤဒုအီလုၢ်က့ၤလုၢ်ဒုထံဝံၤလီၤဒုဒီး ဟးဃုပှ့ၤန့ၢ်ဝဲတၢ်နိၣ်ထံနိၣ်နိၣ်လီၤဒု ဒုးအီက့ၤဝဲန့ၣ်နီၤ. လီၤဒုဒီး အဝဲဟံးကွၢ်က့ၤဝဲဒၣ်ပှၤဖိတဂၤန့ၣ်နီၤ. ဟံးကွၢ်က့ၤဒၣ်ပှၤဖိတဂၤန့ၣ်လီၤဒု ပှၢ်မ့မ့ၢ်ပှၤဒီမိၢ်ဝၤခံဂၤန့ၣ်အီၤဒုဒီး အဝဲသံလံဘျီဒု မ့မ့ၢ်လၢပှၤဒဲခိၣ်ဒဲဃၢၤလီၤဒုဒီး အဝဲ ဟဲကွၢ်လီၤဒုဒီး လဲၤခူၣ်လီၤဘၣ်ဘၢက့ၤဝဲနီၤ. ခူၣ်လီၤဘၣ်ဘၢဝံၤလီၤဒု ပှၢ် သနာ်က့ဒု ခီဖျိပှၤခူၣ်လီၤဘၣ်ဘၢ ပှၤတမၤ ပှၤတဒုးနဲၣ်ကျိၤကျဲ ပှၤတမၤသီခံသီခါဘၣ်နီၤ. တၢ်အဝဲသ့ၣ်န့ၣ်ဘၣ်သီခါနီၤ. ဒီးပှၤတနဲၣ်ကျိၤနဲၣ်ကျဲဘၣ်လီၤဒုဒီး လဲၤဝဲတဘၣ်က့ၤဝဲတဘၣ်အံၤဘၣ်. ဒီးဖဲလီၤဒုဒီး အတၢ်န့ၣ်ဒု ဖုသးပှၢ်တဂၤန့ၣ်ဒုတဲဝဲနီၤ. ဖုသးပှၢ်တဂၤန့ၣ်တဲဝဲဒၣ် အၢ တဲ မုၢ်မ့ၢ်ဟါန့ၣ်ဒု အတၢ်ဟဲက့ၤလၢအဒဲနီၤ. အတၢ်ဟဲက့ၤလၢအဒဲလီၤဒု အပှၢ်ကပၢၤနီၣ်ဒိၣ်န့ၣ် အတၢ်သီၣ်ကျ့ၤကျိၤကျိၤ တကးဒံးဘၣ်န့ၣ် တဘျီတခီၣ်န့ၣ်ဒ်သိး ပှၤဟဲက့ၤကိးပှၤဖိနီၤ. တဘျီတခီၣ်န့ၣ်ဒ်သိး ပှၤသးဝံၣ်မံပှၤဖိသ့ၣ်မနုၤနီၤ. ဝဲတဲ အတၢ်န့ၣ်ဒု နၢ်ဟူကၠိဝဲဒၣ်ထီဘိနီၤ. ပှၢ်ဆိကမိၣ်ဝဲဒၣ်အံၤဒု မ့ၢ်မနုၤဒုလဲၣ်နီၤ, တသ့ၣ်ညါလဲၣ်နီၤ. ပှၢ်ဖဲလီၤဒုဒီး အဝဲ တၢ်အပှၤဖိဒုအိၣ်လၢအအိၣ်ဝဲ လီၤဒုဒီး ဖဲလီၤဒုဒီး မ့မ့ၢ်လၢပှၤဒဲတဖျၢၣ်နီၤ, လၢပှၤဒီမိၢ်ဝၤသံဒဲတဖျၢၣ်န့ၣ်အီၤဒု မုၢ်မ့ၢ်ဟါန့ၣ်ဒု ဒ်သိးတၢ်သီၣ်တၢ်သဲန့ၣ်တကးဒံးဘၣ်န့ၣ် ဒ်သိးပှၤဟဲက့ၤဟီၣ်သံယၢၤသံနီၤ, ဒီးပှၤဟဲက့ၤကအုကညီၤနီၤ. တဘျီန့ၣ်ဒု ပှၢ်ဖုသးပှၢ်န့ၣ်ဒု အဝဲဟးဃုစးဝဲဒၣ်န့ၣ်နီၤ. ဃုစးဃုစးလီၤဒု ဃုစးပှၤဒီမိၢ်ဝၤခံဂၤန့ၣ် အဆွေမျိုးဘူးတံၢ်မုၢ်ဂၢ်ဖးတံၢ်သ့ၣ်အိၣ်ဖဲလဲၣ်န့ၣ်သုနီၤ. တဘျီန့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ဃုစးဃုစးလီၤဒုဒီး ပှၢ်ပှၤအါဂၤအါဂၤလီၤဒု ဘၣ်ဒီးကသ့ၣ်ညါထွဲဒၣ်ပှၤဒီမိၢ်ဝၤခံဂၤအံၤ အဘူးတံၢ်ဆွေမျိုးအိၣ်တၢ်လီၢ်တၢ်ကျဲယံနီၤ. တဘျီဒုဒီး ပှၤဒုးနဲၣ်ဝဲအီၤန့ၣ် ပှၤဒုးနဲၣ်အီၤလီၤဒုဒီး ဖဲလီၤဒုဒီး ဖုသးပှၢ်န့ၣ်တဲဝဲန့ၣ်နီၤ, အၢ တဲမ့ၢ်ယဲန့ၣ်ဒု အဖိတဂၤဒုဒီး သးကလဲၤ ဟ့ၣ်ဒုးက့ၤဝဲဒၣ် အမုၢ်ဂၢ်ဖးတံၢ်နီၤ. ဒီးတကးဒံးဘၣ်န့ၣ် သးကတဲကျၢၤက့ၤအမုၢ်ဂၢ်ဖးတံၢ်လၢက့ၤမၤဘူၣ်က့ၤ အဖိဒိၣ်ခံဂၤအံၤနီၤ. ဘၣ်မနုၤအဃိလဲၣ်န့ၣ် အခီဖျိလၢအဝဲသ့ၣ်ပှၤမၤသံဆူၣ်သံကၠီၤအဃိန့ၣ်ဒု အဝဲလဲၤတဘၣ်က့ၤတဘၣ်ဘၣ်အဃိန့ၣ်ဒီး အဝဲဟဲက့ၤ အိၣ်ဝဲဖဲဒဲတဖျၢၣ်န့ၣ်လီၤနီၤ. တဘျီဒုဒီး အဝဲလဲၤဝဲဒၣ်ပှၤမုၢ်ဂၤအိၣ်လီၤဒု အဝဲတဲကျၢၤန့ၢ်ပှၤမုၢ်ဂၤနီၤ. တဲကျၢၤပှၤမုၢ်ဂၤလီၤဒု ဖဲလီၤဒုဒီး ပှၤမုၢ်ဂၤဒုဒီး ဟံးက့ၤဝဲဒၣ်အဖိဒိၣ်တဂၤနီၤ, အလံၤဖိန့ၣ်သုနီၤ. ဒီးဟံးက့ၤဝဲလီၤဒု အဖိဒိၣ်အဖိန့ၣ် ဟံးက့ၤဝဲလီၤဒု ကွၢ်က့ၤဝဲန့ၣ်နီၤ. ဒီးဖဲလီၤဒုဒီး အဝဲက့ၤလီၤဝဲဒၣ်လၢအသဝီန့ၣ် က့ၤလီၤဝဲဒၣ်လၢအသဝီလီၤဒုဒီး က့ၤလီၤကၠီၤဝဲဒၣ်လၢအလံၤဖိလီၤဒုဒီး က့ၤဟ့ၣ်ဒုးက့ၤဝဲဒၣ်ပှၤဖံလၢအသဝီနီၤ. ဒီးက့ၤဟ့ၣ်ဒုးလီၤဒု အဝဲတဲက့ၤဝဲဒၣ်ပှၤဖံန့ၣ် တဲဒၣ်အံၤဒုတဲ အမိၢ်ဒီးအပၢ်ဒုတဲဝဲအသ့ၣ်ခိၣ်ဒီးဟဲခးသံအီၤလံ. အဃိန့ၣ်ဒုဒီး အဝဲသံအီၤဒီး တသံလၢအဂ့ၤအဝါဘၣ်အဃိန့ၣ် သံဆူၣ်သံကၠီၤအဃိန့ၣ်ဒုဒီး အဝဲလဲၤကျဲတဘၣ်က့ၤကျဲတဘၣ်ဘၣ်. အဃိန့ၣ်ဒု သုကကိးဘၣ်က့ၤန့ၢ်အတၢ်ဒီး သုကနဲၣ်က့ၤအပူၤနဲၣ်က့ၤအကျဲနီၤ. တဘျီန့ၣ်ဒုဒီး ပှၢ် မ့ၢ်အမိၢ်အပၢ်ပုၢ်ဝဲၢ်လံန့ၣ်ကျါဒုဒီး နၢ်ဟူဝဲဒၣ်လၢ အကၠီသ့ၣ်သံလီၤဒီး သူၣ်တမုာ်သးတမုာ်နီၤ. အကၠီနီၢ်သံလီၤဒီး အဝဲသ့ၣ်ဒီးဟီၣ်သံယဲၢ်သံန့ၣ်နီၤ. တဘျီဒုဒီး ဖဲလီၤဒု အဝဲအမိၢ်အပၢ်သ့ၣ်အီၤဒုဒီး တဲဝဲန့ၣ် အၢ တဲ မ့ၢ်ကဲန့ၣ်ဒုဒီး ပကမၤဂ့ၤမၤဝါက့ၤန့ၢ်အီၤယါနီၤ. တဘျီဒုဒီး ပှၤလဲၤကိးက့ၤဝဲသီခါလီၤဒုဒီး ပှၤဟဲက့ၤမၤဘူၣ်မၤဘါ ပှၤဟဲက့ၤဘါက့ၤန့ၢ်တၢ် ပှၤနဲၣ်က့ၤအပူၤနဲၣ်က့ၤအကျဲလီၤဒု ဖဲလီၤဒုဒီး အတၢ်န့ၣ်ဒု တုၤလၢပှၤနဲၣ်ပူၤနဲၣ်ကျဲဝံၤလီၤဒုဒီး အဝဲသ့ၣ်သနာ်က့ဘၣ်ဒီးလဲၤကျဲဘၣ်ယံလီၤနီၤ. ဒီးဖဲလီၤဒုဒီး ဖုသးပှၢ်တဂၤန့ၣ်ဒု တၢ်တဲဝဲဒု ဖုသးပှၢ်တနၢ်ဟူလီၤဝဲတၢ်ဟဲက့ၤသီၣ်လၢဒဲတဖျၢၣ်န့ၣ်ပူၤနီတဘျီဘျီယံဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ဖဲလီၤဒု အတၢ်န့ၣ် အတၢ်တဲတၢ်ပိၢ်န့ၣ်ဒု အဝဲ ပှၤမၤဘူၣ်ထီၣ်ဂ့ၤ ကကနးနး မ့မ့ၢ်လၢအဖိဂၤန့ၣ်အီၤဒုဒီး အလံၤဖိန့ၣ်သုနီၤ အဝဲကွၢ်ဒိၣ်ထီၣ်က့ၤဝဲလီၤဒုဒီး အဝဲမုၣ်ကနီၤက့ၤတုၤမုၢ်မဆါအံၤန့ၣ်နီၤ. ဒီးဖဲလီၤဒုဒီး တၢ်တဲဖိတဖျၢၣ်ဒုကတၢၢ်ညီဝဲဖဲယံလီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး, ဒီးသုဟဲထီၣ်လၢယိၤကီၢ်ဒီး မ့ၢ်အိၣ်လၢသ့ၣ်ခိၣ်ဒီး တိလၢသ့ၣ်ခိၣ်လၢအဂ့ၤအဝါနီၤ, ဒီးတဘၣ်တိသ့ၣ်ခိၣ်လၢသူၣ်က့ၣ်သးက့ၣ်သူၣ်က့ၣ်သးရၤဒ်အံၤတဂ့ၤနီၤ, တၢ်သ့ၣ်ခိၣ်မ့ၢ်အိၣ်ကလုာ်ကလုာ်လီၤ, အသးဂ့ၤအိၣ် အသးတဂ့ၤအိၣ်လီၤ. အဃိန့ၣ် ဆၢမုၢ်လၢ်လၢဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး ကတိဘၣ်သ့ၣ်ခိၣ်လၢအဂ့ၤအဝါလဲၣ်လဲၣ်လီၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး တၢ်တဲဖိတဖျၢၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအီၤဒီးဝံသးစူၤနီၤ. ဒီးဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, နၤလၢအဂ့ၤ တၢ်ဘျုး.